ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ကဲအံၤ န့ၢ်ကလီဟ့ၣ်ကလီဟဲလီၤလၢအသီတဘျီဒီးလံနီၤ. ဒ်ပဒိးန့ၢ်ကလီတၢ်အသိးဒီး ပအဲၣ်ဒိးနီၤလီၤခီလီၤတၢ်လီၤနီၤ. ဒီးတဟါညါအံၤဒုး အဲၣ်ဒိးတဲဒုးနၢ်ဟူကဒီးလိာ်သး ပုၢ်ဖိဝဲၢ်ဖိလၢတၢ်တဲအသီတယုၢ်ဒီးနီၤ. ဒီးတၢ်တဲလၢ အဝဲ ပှၤဟးဖျံးဟးဖျိးဒီးပှၤထံၣ်မှံဒၣ်သ့ၣ်တဖၣ်န့ၣ် ဒုးပတဲန့ၢ်လိာ်သးအယုၢ်အါလံနီၤ. ခဲန့ၣ်ဒုးပကတဲဒီးဘၣ်ဃးလၢတၢ်အဲၣ်အပူတယုၢ်နီၤ. တၢ်အဲၣ်အပူနီၤ. တၢ်အဲၣ်အပူဒုး တမ့ၢ်လၢပကတဲမးလၢ ဘၣ်အဲၣ်လိာ်ကွံလိာ်သုသး ဒီးဘၣ် အဝဲ တၢ်အဲၣ်တၢ်ကွံဒ်သိးပှၤတဲဝဲအဂုၤအဂၤတမ့ၢ် ယအဲၣ်ဒိးတဲန့ၣ် ပှၤဒီတၢ်အဲၣ်တီနီၤ, ဒီးပှၤလၢအတီလိာ်သးသ့ၣ်တဖၣ်အပူနီၤ ယအဲၣ်ဒိးတဲနီၤ. ပမ့ၢ်ဘၣ်တဲဒၣ်တၢ်ဂ့ၢ်ဒုးပူၤကွံာ်လၢအနံၣ် 40 50 လံဒုး ယအဲၣ်ဒိးတဲပူၤကွံာ်လၢ 50 60 တလၢန့ၣ်လံနီၤ. တၢ်သ့ၣ်တဖၣ်အံၤလၢမိၢ်ပၢ်ဖံဖုသ့ၣ်တဲစိၤတဲဒိက့ၤပှၤလီၤနီၤ. ဒီးတနီၤဒုးဒုး အဝဲသ့ၣ်တဲစိၤတဲဒိဝဲလီၤလၢအဝဲသ့ၣ်နီၢ်ကစၢ်ဃီဒီးအိၣ်မူပိာ်ထွဲဒီးပာ်က့ၤအခိၣ်ဃိန့ၣ်ဒီး ပကတဲဒုးနၢ်ဟူကဒီးလိာ်သးလၢတၢ်အဲၣ်အပူန့ၣ်လီၤ. ဒီးတၢ်အဲၣ်လၢအတီန့ၣ် ယအဲၣ်ဒိးတဲန့ၣ် တမ့ၢ်တၢ်ကွၢ်ဝဲဒၣ်လၢနီၢ်ခိတကပၤဘၣ်နီၤ. တၢ်အဲၣ်လၢအတီန့ၣ် တမ့ၢ်တလိၣ်လၢနီၢ်ခိဘၣ် တၢ်အဲၣ်လၢအတီန့ၣ် အဝဲတလိၣ်စ့ၢ်ကီးလၢ အဝဲတၢ်မၤဃံမၤလၤ တၢ်ဆဲးဃံဆဲးလၤဘၣ်နီၤ. တၢ်အဲၣ်လၢအတီန့ၣ် မ့ၢ်ဝဲဒၣ်တၢ်အဲၣ်လၢသူၣ်လၢသးတကပၤန့ၣ်နီၤ. အဝဲန့ၣ်ပှၤကိးဝဲတၢ်အဲၣ်လၢအတီနီၤ. ဒီးဒ်ယထံၣ်သကိးလိာ်သး ဒီးမုၢ်ဂၢ်ဖါတံၢ်သ့ၣ်တဖၣ် ပပိာ်သကိးတဲသကိးတၢ်ဒီးနီၤ, အဝဲသ့ၣ်န့ၣ် တဲသကိးဘၣ်ဃးဝဲဒၣ်လၢ အဝဲသ့ၣ်အတၢ်အိၣ်မူတၢ်လဲၤခီဖျိအဂ့ၢ်နီၤ. အဝဲသ့ၣ်တမ့ၢ်ဘၣ်ကွၢ်တဲဒုး အဝဲ ပူၤကွံာ်အနံၣ်ဖးယံာ်လံနီၤ. ဒီးအဝဲသ့ၣ်နာ်က့ဒီး ဖဲခဲအံၤဒုး ပှၢ်ထီၣ်လံနီၤ. ပတယၢၤထီၣ်ဒီးအမံၤအသၣ်ဘၣ်နီၤ. ဖဲလၢယဟဲတုၤလၢကီၢ်အမဲရကၤလၢ ယတၢ်ဖံးတၢ်မၤတအိၣ်ဒံးဘၣ်အဆၢကတီၢ်, ဒီးတဘျီတခီၣ်န့ၣ် တၢ်ဖံးတၢ်မၤအိၣ်ဒီးပအိၣ်ဘှံးအိၣ်သါအဆၢကတီၢ်က့ၤဖဲန့ၣ်နီၤ. ပမ့ၢ်ဘၣ်တဲန့ၣ် ဒီးတၢ်မၤပျၢ်ပအိၣ်ဘှံးဒီးပထံၣ်လိာ်ပသးဒီး ပပိာ်သကိးတဲသကိးလီၤ တၢ်တဘျီခီၣ်ဒီးအီသကိးမ့ၤသ့ၣ်နီၤ. ပတဲသကိးဘၣ်ဃးဟံၣ်ဖိဃီဖိပှၤဆီဟံၣ်ဆီဃီအဂ့ၢ်သ့ၣ်နီၤ. ဒီးအဝဲသ့ၣ်တဲထီၣ်ပၠးဝဲဒၣ် အဝဲသ့ၣ်အတၢ်အိၣ်မူ အဝဲသ့ၣ်တၢ်ထီၣ်ပှၢ်ဒီး အဝဲသ့ၣ်တၢ်အဲၣ်လိာ်သးအနံၣ်အလါသ့ၣ်တဖၣ်န့ၣ်နီၤ. ပမ့ၢ်ဘၣ်ကွၢ်က့ၤဒုး အီၤဖဲန့ၣ်ခါဒုး အဝဲသ့ၣ်ဒုးအိၣ်လံ ပကွၢ်ဒုးလၢ 60 သဲးလၢန့ၣ်နီၤ. ဒီးပမ့ၢ်ဘၣ်ကွၢ်ဒုး 60 ဒီးမ့ၢ်ကွၢ်လၢအတၢ်အိၣ်မူဒီးတခီဃီဒုး မ့ၢ်ထိၣ်သတြီၤက့ၤလၢထံတဘ့ၣ်ကီၢ်တဘ့ၣ်အပူၤ တမ့ၢ်ပှၤကျၢၤလံၤကျၢၤလဲၢ်က့ဘၣ်နီၤ. အခိၣ်ဃိန့ၣ်ဒီး အဝဲသ့ၣ်အနီၢ်ကစၢ်ဃီဒီး ဘၣ်မၤအီၣ်မၤအီနးတချုးက့ၤ ဒီးထံလီၢ်ကီၢ်ပူၤလၢန့ၣ်ဃီ တၢ်အိၣ်သးဒုးသုသ့ၣ်ညါတၢ်လီၤနီၤ. အခိၣ်ဃိန့ၣ် ကဲပတဲဒုးထီဒုးထီလီၤ ပကလဲၤဆူပတၢ်ဂ့ၢ်တၢ်ကျိၤလၢအဝဲတဲပၠးဝဲလီၤနီၤ. ဖဲန့ၣ်နီၤ အဝဲ မုၢ်ဂၤတဂၤ ဒီးဖါတံၢ်တဂၤအံၤန့ၣ်နီၤ, အဝဲသ့ၣ်တၢ်အိၣ်မူန့ၣ် အဝဲသ့ၣ်စးထီၣ်ထံၣ်လိာ်သးဒ်လဲၣ်န့ၣ်နီၤ. ဒီးဖဲလၢအဝဲသ့ၣ်မုၣ်ကနီၤဖိသၣ်ခွါခါဒုး အဝဲသ့ၣ်တထံၣ်လိာ်သးဘၣ်နီၤ, အိၣ်ဒၣ်တၢ်လီၢ်ဂၤတီၤဂၤတီၤလီၤနီၤ. ဒီးမ့ၢ်လၢဖါတံၢ်ဃီဒုး အဝဲဒၣ် အဝဲဒ်အဝဲမ့ၢ်ဝဲဒၣ် ပှၤမၤသံမၤဃုာ် ပှၤကျီသံကျီဃုာ် ပှၤမၤလုၢ်အီၣ်သးသမူလၢကျီလၢပနၢ်ယါန့ၣ်နီၤ. အဝဲဃီဒုး ပမ့ၢ်ဘၣ်တဲဒုးကဲဝဲဒၣ် ကဲသိးပှၤမၤအီၣ်မီခိၣ်ယါန့ၣ် လၢညါပှၤကိးဝဲ ပှၤမၤအီၣ်မီခိၣ်ခံးနီၤ. ပှၤမၤအီၣ်မီခိၣ်န့ၣ် ကဲသိးပှၤမူၤအီၣ်ကျီ ပှၤမူၤအီၣ်ပနၢ် ပှၤလဲၤတီဝံအီၣ်အဝဲ တၢ်အီၣ်တၢ်အီသ့ၣ်မတၤဒ်န့ၣ်နီၤ. တနီၤနီၤန့ၣ် ကဲသိးလဲၤပှ့ၤဒီးကျီလၢပှၤတဝီတဖျၢၣ်ဘၣ်တဖျၢၣ်တဖျၢၣ်တဖျၢၣ် ဟးဃုပှ့ၤန့ၢ်ဝဲကျီမ့ၢ်န့ၢ်လွံၢ်ဒုယဲၢ်ဒု အဒုလၢအဆံသ့လီၤဒီး ဟဲထီၣ်မူၤဝဲလၢယိၤကီၢ်သ့ၣ်မတၤဒ်န့ၣ်နီၤ. ဒီးဟဲထီၣ်ဆါက့ၤဝဲလီၤဒီး အဝဲအီၣ်ဘၣ်ဝဲအမံၤက့နီၤ, မ့ၢ်လဲၤပှ့ၤဝဲလၢစ့ယိၤမ့မ့ၢ်ဖဲ အဝဲတကလီၢ် မ့ၢ်တကလးဒီးယၤန့ၣ် လၢညါစ့တၢ်ဖိဒီးနီၤ, မ့ၢ်လဲၤပှ့ၤဘၣ်ဒီးဒုနွံပီၢ်ဃိးပီၢ်ဒီး ဟဲထီၣ်ဆါက့ၤဝဲလၢယိၤကီၢ်ဒီး မ့ၢ်န့ၢ်လၢစ့ယိၤ အဝဲနွံပီၢ်ဃိးပီၢ်တမၢသ့ၣ်မတၤန့ၣ် အဝဲတၢ်ဖိဒီးမး တဲယၤန့ၣ်မးနီၤ. ဒီးမ့ၢ်ဟဲဆါဘၣ်ဝဲနွံဒုဃိးဒုဒီး န့ၢ်လၢအကလးယ့ၢ်မတၤဒီး အဝဲက့ၤလီၤဃီဒီးက့ၤလီၤဝံကဒီးတၢ်အီၣ်တၢ်အီဒီးန့ၣ် က့ၤလီၤဆါက့ၤဝဲတတီၤလီၤနီၤ. အဝဲသ့ၣ်အီၣ်ဘၣ်က့ ယၤနမၤဝဲလုၢ်အီၣ်သးသမူယၤန့ၣ်နီၤ. ဒီးအဝဲဃီဒီး အဝဲမ့ၢ်ပှၤလၢ အဝဲ အပၢ်မၤယုာ်အီၤဒ်န့ၣ်ဃီဒီး အကစၢ်နာ်က့မၤဒ်န့ၣ်နီၤ, တဲဝဲဒၣ် ဟးပိာ်ဘူၣ်ဘၣ်အပၢ်ခံယဲန့ၣ်နီၤ, လီၢ်ခံလီၤဒီး အကစၢ်န့ၣ်မၤက့ၤဝဲလုၢ်အီၣ်သးသမူဒ်န့ၣ်နီၤ. ဒီးဒ်လဲၣ်ဂ့ၤဒ်လီၢ်ဂီၤဒီး အဝဲ ဒ်အဝဲမ့ၢ်ပှၤလၢမၤအီၣ်မီခိၣ်တဂၤဒီး အဝဲမ့ၢ်ပှၤသဘျ့ယါန့ၣ် အဝဲဂံၢ်ဘါပှဲၤဒီးလဲၤက့ၤဒီး အိၣ်ဒီးဒုၣ်ဒီးဒ့ယ့နီၤ. ဘၣ်ဆၣ်သနာ်က့ဃီဒီး တၢ်ကူတၢ်ကၤဒုးတမ့ၢ်လၢ အဝဲကဂ့ၤကဝါဘၣ်နီၤ, အိၣ်ဒီးထဲကူဒီးခိၣ်ဖၢၣ်ဖိမတၤဖိဒီးပျီၢ်ခံတိၤဖိမတၤဖိဒီး ခီၣ်ဖံးကဆီဖိဂီၤညါဖနးသဲးယါန့ၣ်နီၤ, ပှၤဟါန့ၣ်ဒီးအဝဲ မ့ၢ်ကပ့ၤမ့ၢ်လီၤဘျၢၣ်ညါဖနးထုးဘၣ်မ့ၢ်န့ၣ် ဘၣ်ယိၣ်ကပျံၤကတဲာ်လီၤဒီး အဝဲသ့ၣ် ကၢထီၣ်ဝဲလၢအစုလိၤဧါလၢမတၤလိၤဧါဒီး ကၢထီၣ်ဝဲလၢအထၢၣ်လိၤသဲးဧါဒီး ဝံၤဝဲလီၤဒီး ဟးလၢခီၣ်ညါပၠးခိၣ်ယါန့ၣ်နီၤ, ဒီးဖဲဖဲန့ၣ်န့ၣ် အဝဲထံၣ်လိာ်သးဒီးအမုၢ်ဂၤန့ၣ်နီၤ, သ့သ့ဘၣ်ဘၣ်က့နီၤ, အဝဲထံၣ်လိာ်သးဒီးမုၢ်ဂၤန့ၣ်, ဒီးအဝဲလဲၤဝဲဒီးဘၣ်ဝဲဒၣ်လၢသဝီတဖျၢၣ်န့ၣ်နီၤ, လဲၤသဝီတဖျၢၣ်လဲၤမူၤကျီၢ်န့ၣ် လဲၤမူၤပာ်မံဝဲဒၣ်အကျီၢ်ဖဲဖဲသဝီ ဖဲမုၢ်ဂၤသဝီန့ၣ်နီၤ, လဲၤပာ်မံဝဲဒၣ်ကျီၢ်ဖဲမုၢ်ဂၤသဝီတနၤလီၤလဲၤ နီၢ်နီၢ်ခီန့ၣ် အဝဲန့ၣ်ဒီး သဝီတဖျၢၣ်န့ၣ် အဝဲတသ့ၣ်ညါပှၤညီနီတဂၤဘၣ်, လၢအသကိးန့ၣ်သ့ၣ်ညါဝဲဒၣ်နီၤ, သ့ၣ်ညါဝဲဒၣ်ပှၤညီအိၣ်ဖဲဖဲန့ၣ် အခိၣ်ဃိဒီးလဲၤပာ်မံဝဲဒၣ်အကျီၢ်ဖဲန့ၣ်နီၤ, ဒီးပှၤမၤကဲသိးကျီၢ်ဒဲသးန့ၣ်နီၤ လၢသဝီဃၢၤန့ၣ် အိၣ်က့နီၤ, အဝဲသ့ၣ်လဲၤပာ်မံဝဲအကျီၢ်န့ၣ်လၢသဝီဃၢၤန့ၣ်တဲဝဲဒၣ် လဲၤပာ်မံဝဲအကျီၢ်လၢသဝီဃၢၤလီၤ လဲၤမံခီဝဲအကျီၢ်ဖဲန့ၣ် ဒီးလဲၤမံခီဝဲအကျီၢ်လီၤဒီး ဖီအီၣ်တ့ၤအီၣ်မတၤဒီးတၢ်တယံၤတဘူးဒီးဝဲဖဲန့ၣ်က့ဘၣ်နီၤ, ဒီးအဝဲလ့ၣ်လိၤလ့ၣ်ထီၣ်ဒီး လဲၤတိဘၣ်ဝဲဒၣ်လၢတၢ် အဝဲပိာ်မုၣ်ဒီးတမ့ၢ်အဒိၣ်တၢ်ဂ့ၤက့ဘၣ်နီၤ, မုၢ်မုၢ်ဂၤန့ၣ်တဲဝဲဒၣ် တမ့ၢ်အဒိၣ်တၢ်ဂ့ၤက့ တမ့ၢ်အဆဲးသးက့ဘၣ် ပှၤဆဲးသးတဘၣ်ဘၣ်ပှၤတဂၤန့ၣ်နီၤ, ဒီးပှၤတကိးဒီးလဲၤစးလိာ်ကွဲဒီးကဒံကဒါနီၤ, လဲၤစးလိာ်ကွဲကဒံကဒါဒီးလၢအမိၢ်အပၢ်ဃီဒီးဘၣ်သးညီက့တဲဝဲဒ်န့ၣ်နီၤ, ဘၣ်မဲာ်ညီက့န့ၣ် ဒီးပကိးလီၤသးဒုးတမ့ၢ်လၢပဒိၣ်တၢ်ဂ့ၤဒိၣ်တၢ်ဝါနီတဂၤက့ဘၣ်တဲဝဲဒၣ် ပဝဲဒၣ်ဃီဒီးတၢ်ပမၤအီၣ်မီၤခိၣ်ယါန့ၣ် ဒီးကပ့ၤဒီးဟီၣ်ဘီၣ်တဲဝဲဒၣ် နဘၣ်အၢဘၣ်သီရၣ်တဲဝဲဒၣ် တၢ်ကူတၢ်ကၤတမ့ၢ်အဂ့ၤနနၢကျီၢ်နၢပနၢ်ယါန့ၣ် ဝဲတ မ့မ့ၢ်ဘၣ်ကွၢ်ဒီး အဝဲ နနီၢ်ပှၤမ့ၢ် ပှၤလၢအခ့ခါဒီး တလီၤအဲၣ်လီၤကွံအီၣ်ပှၤညီဘၣ်နီၤ, တဲဝဲဒၣ်တၢ်မုၢ်ဂၤဟီအိၣ်လၢပှၤကစၢၢ်ခိၣ်ယါန့ၣ်လီၤဒီး ဒီးဆ့ကၤမိၢ်ဝါဖိမတၤဖိ တမ့ၢ်လၢအဂ့ၤအဝါက့ဘၣ်နီၤ, ဖဲန့ၣ် ဆ့ကၤမိၢ်ဝါဃးဖရုက့လီၤ တဲဝဲဒၣ် နကူအီၣ်ဒီးနံၣ်ဖိမတၤဖိဒီး နကွၢ်န့ၣ် လီၤမုၢ်ကနီၤက့န့ၣ် တမ့ၢ်လၢအဝဲဒိၣ်တၢ်ဂ့ၤထဲန့ၣ်တညါက့ဘၣ် တဲဝဲဒၣ်န့ၣ်နီၤ, ဒီးမ့ၢ်ကွၢ်လၢအနီၢ်ခိၣ်က့ၢ်ဂီၤဒီး ကွၢ်တဂ့ၤဘၣ် နမုၢ်ဂၤတဲဝဲဒၣ် ဘၣ်ဆၣ်တမ့ၢ်ဝဲဖးတံၢ်တဲဂ့ၤက့ဘၣ် တဲဝဲဒၣ် နမ့ၢ်ကွၢ်လၢအသးဒီး အဝဲ ထိၣ်သတြီၤဒီး ဖိသၣ်လဲၣ်ခဲဒုးတဘၣ်က့ဘၣ် တဲဝဲဒၣ်န့ၣ်မးနီၤ, အခိၣ်ဃိန့ၣ်ဟီန့ၣ် အဝဲသ့ၣ်ခံဂၤန့ၣ် ပှၤစးလိာ်ကွဲဒံဒီးဘၣ်နာ်လီၤသးက့နီၤ, အဝဲပှၤစးလိာ်ကွဲကဒံကဒါဒီး အဝဲမဲာ်ထူၣ်လိၤလီၤသးက့န့ၣ် မဲာ်ထူၣ်လိၤလီၤသးဟီဒီးတဲလီၤသးတဘူၣ်က့ဘၣ်နီၤ, ဘၣ်ဆၣ်သနာ်က့ဒီး အဝဲမၤအီၣ်မီၤခိၣ်န့ၣ်ဟီဒီး တဘျီဘျီဒီးအဝဲလဲၤလ့လိာ်ဘၣ်ဒီးဖဲန့ၣ်က့ ဘၣ်အါဘျီအါဘျီလီၤဒီး အဝဲယၤဒီး ယံာ်ဘျီဒီးကဲထီၣ်ညီတဲဝဲဒၣ် ကဲထီၣ်လီၤဒီးပဖျီသးဃီဒီး တဲဝဲဒၣ် ပတၢ်တအိၣ်တယၢၤဘၣ်န့ၣ် တဲဝဲဒၣ် ပမၤတၢ်အဂုၤအဂၤတဘၣ် အိၣ်ဝဲဒၣ်ဖဲတဲပှၤကိးန့ၢ်သဝီဖိတဂၤခံဂၤဒီး သူၣ်က့သးပှၢ်တဂၤခံဂၤ တဲမၤလီၤဒီး ဆီဖိ အဝဲ နွံဘ့ၣ်ဃိးဘ့ၣ်အဘ့ၣ်တဆံယၤဒီး ဖီအီၣ်တ့ၤအီၣ်ဒီး ပှၤဟဲအီၣ်သကိးဒီးလုၢ်ဝါဖိမတၤဖိဒီး ဒိတကျိးဒီးဃဲၤဒီးကွၢ်ဒီးမတၤန့ၣ်လီၤဒီး ပှၤကံၢ်စုအီၣ်မူးဝံၤဘျီဒီး ကဲဝဲယိယိဖိလီၤန့ၣ်မး တဲဝဲတမ့ၢ်အဒိၣ်အမုၢ်ယဲဘၣ် တဲဝဲတနၤဒီးဝံၤလီၤမး တဲယၤန့ၣ်မးနီၤ အဝဲသ့ၣ်မၤအီၣ်ဝဲ အဝဲသ့ၣ်တ့ဒိးဖျီယဲန့ၣ်ဝံၤဘျီဒီး တၢ်ဂ့ၢ်န့ၣ်ဝံၤ တၢ်ဂ့ၢ်န့ၣ်ဝံၤဘျီဒီး အဝဲ ကဟဲက့ၤလီၤနီၤ အဝဲလဲၤဘျီဒီး အဝဲကဟဲက့ၤလီၤဘျီဒီး ဟဲက့ၤတဲဘၣ်က့ၤဝဲအမိၢ်န့ၣ် တဲဝဲဒၣ် တဲဝဲဒၣ်မိၢ် အဝဲလၢဟဲက့ၤတုၤလီၤလီၤ မ့ၢ်တဲလၢအဖုၣ်န့ၣ်နီၤ ဟဲက့ၤတုၤဝဲလၢအမိၢ်အိၣ်ဘျီဒီး တဲဘၣ်အမိၢ်ယမါအိၣ်လံ တဲဝဲဒၣ် အမိၢ်တဲဒီးဖိခွါဒီး နတၢ်ဟဲက့ၤတဲဘၣ်ခိၣ်ခံပတကျၢၤနမါအိၣ်လံယလဲၣ် ဒီးတဲဘၣ်ဘၣ် တဲဝဲဒၣ်တၢ်ပိာ်မုၣ်ဂၤန့ၣ် ပှၤစးလိာ်ကွဲတယၤဒီး အမိၢ်ဘၣ်သးက့ၤဒီး ယကွၢ်အီၤဒုးလၢယမဲာ်သၣ်ဒီး အဝဲဂ့ၤဘၣ်ယဲယက့ၤန့ၣ်လီၤ ယကွၢ်ဒီး တမ့ၢ်ပှၤလၢ အဝဲ အကၢၣ်အကျူယဲဘၣ်နီၤ အဒိၣ်အတဂ့ၤတဝါဘၣ်နာ်က့န့ၣ် အဝဲတမ့ၢ်လၢအကၢၣ်အကျူယဲဘၣ်နီၤ အခိၣ်ဃိန့ၣ်ဒီး ယမ့ၢ်လဲၤဒၣ်တဝီညါ ယကလဲၤဟံးန့ၢ်အီၤဒီး ယကဟဲက့ၤကိးအံၤလၢယတဝီမး တဲဝဲဒၣ် ခီဖျိလၢကဲအီၤယမါလံခိၣ်ဃိန့ၣ် ဒီးပှၤတဲဒီးအမိၢ်တဲက့ၤဒီး မ့မ့ၢ်ကန့ၣ်ဒီးကန့ၣ် အဖိခွါတဲဝဲဒၣ် ဒီးနမ့ၢ်ထီၣ်ပှၢ်ဒီးမၤဘၣ်တၢ် တၢ်ဘၣ်ခ့ဘၣ်ခါက့ၤ နပၢ်ဃီဒီး အဝဲဒုးကၠူကွံာ်သးဖးယံာ်လံ ပဘၣ်အိၣ် မုၢ်ကမဲကွၢ်လုၢ်ဒိၣ်ထီၣ်က့ၤနၤဒီး ခဲအံၤဒီးန့ၣ်ဟီဒီး ဘၣ်သံၣ်ဘၣ်ဖီဘၣ်သူၣ်ဘၣ်သၣ်အခ့အခါဒုးဘၣ်အီၤလံက့ၤခိၣ်ဃိဒီး နကစၢ်နာ်က့နဘၣ်စံးကူစံးကၢ်အီၤက့ၤမး တဲဝဲန့ၣ်မး မၤလၢပကဃုန့ၢ်နၤဒုး ပဝဲဒုးပတၢ်တအိၣ်ပတၢ်တယၢၤဘၣ်ဒုး တဲဝဲပဟးကွၢ်ထီၣ်ပှၤမဲာ်ဘူၣ်ဝဲလဲၣ်နီၤ နဲနမၤအီၣ်မီၤခိၣ်ဒီးတဘျီခီဒီးဘၣ်လီၤသးက့ၤ တဘျီခီဒီးတကဲထီၣ်သးထဲန့ၣ်တၢ်က့ဘၣ်နီၤ ပမၤအီၣ်မၤအီဒီးလၢက့ၤနီၤ အခိၣ်ဃိန့ၣ်ဒီး ပတၢ်လီၢ်တၢ်ကျဲဟီဒုးတမ့ၢ်အအိၣ်က့ဘၣ် အိၣ်အီၤဒီးဃုာ်ဖိတက့ ဒီးစံာ်ဖိတက့လီၤဒီး ပပာ်လီၤသးလၢပှၤတၢ်အိၣ်တၢ်ယၢၤဘူၣ်ဝဲလဲၣ်နီၤ နကွၢ်လၢပဟံၣ်ဃီဒီး တနံၣ်တနံၣ်ဘၣ်ဒုးဒီးသ့လၢမၤမၤဒီးတဲဝဲဒၣ် အဃိန့ၣ် ပှၤဟံၣ်ခိၣ်တနီၤဒီးသူပျၢ် ပှၤဟံၣ်ခိၣ် ပှၤဟံၣ်ဒူၣ်ဒီးသ့ၣ်ဒီးဝၣ်ဒီးကူကူလၢလၢဒီး ပဝဲပဟံၣ်ဃီဒီးတၢ်တကူတလၢဘၣ်ယဲအံၤဒုး တဲဝဲဒၣ် ပဃုန့ၢ်နၤဘူၣ်ဝဲလၢနၤ နကစၢ်ဃုဘၣ်ဒီးပသးခုကနၤက့နီၤ မ့မ့ၢ်ယန့ၣ် ကန့ၣ်ယနီၤ အဝဲသ့ၣ်န့ၣ် အိၣ်လၢတၢ်သူၣ်လိၤသးဘျၢဒီဖိမိၢ် ဒီပုၢ်ဝဲၢ်စ့ၢ်န့ၣ်နီၤ အဒီပုၢ်ဝဲၢ်ဒုးအိၣ်ခံဂၤသၢဂၤက့ အဒ့မုၣ်အိၣ်တဂၤ တဲဝဲဒၣ် ဒီးအဝဲအကၠီဃီဒီးအိၣ်တဂၤ အဝဲမ့ၢ်ပှၤနီၢ်စၢၤယါန့ၣ်, ဒီးအဝဲအနီၢ်ကစၢ်ဃီဒုး အဝဲအမိၢ်တတဲပိၢ်အါတဲအါဘၣ်ဃီဒီး ဆၢကတီၢ်ဘၣ်ဝဲလဲၤထီၣ်ဂ့ၤလၢ အဝဲအမါတဝီလဲၤကိးန့ၢ်ဝဲအမါန့ၣ် လဲၤဟးထီၣ်ဝဲတုၤလၢအမါတဝီဘျီဒီး အဝဲ လဲၤဝဲဒီးသကိးခံဂၤသၢဂၤလဲၤကိးန့ၢ်အမါ လဲၤကိးန့ၢ်အမါလီၤဟဲက့ၤလီၤတဲဝဲဒၣ် ယအိၣ်ဒီးနၤဖဲနတဝီတသ့ဘၣ် တဲဝဲဒၣ် ယကဘၣ်က့ၤအိၣ်ဒီးယမိၢ်လၢယမိၢ်ဒူယမိၢ်သဝီလီၤ. နဲဂီၤဒီးနဆွေမျိုး အဝဲအအါနီၤ ယဆွေမျိုးဒုတအါဘၣ် အခိၣ်ဃိန့ၣ်ဒီး ယဘၣ်က့ၤအိၣ်ကွၢ်ထွဲဒၣ်က့ၤယမိၢ်က့နီၤ အဝဲ ယမိၢ်ဃီဒီး သူၣ်ပှၢ်ထီၣ်သးပှၢ်ထီၣ်လံက့နီၤ အခိၣ်ဃိန့ၣ်ဒီး ပပာ်တ့ၢ်အီၤယၤန့ၣ်ဒုး ပသးတတိၤယဲၢ်ဘၣ်နီၤ အမါန့ၣ်တပိၢ်အါတဲအါယဲၢ်ဘၣ် တဲဝဲ ဒ်လဲၣ်ဂ့ၤဒ်လီၢ်ဂီၤယါ နမိၢ်ဒီးယမိၢ်လီၤ တဲဝဲဒၣ် ယမိၢ်စ့ၢ်ကီးနမိၢ်လီၤဒီး တဲဝဲဒၣ် တၢ်လၢပှၤကညီန့ၣ် အိၣ်ဒ်န့ၣ်လီၤမး တဲဝဲဒၣ် ပကဲအီၤက့ၤပှၤကညီ တသွံၣ်ဃီတညၣ်ဃီလံ ခဲအံၤ ပကဲတၢ်တမံၤဃီတမံၤဃီလံ တဒူၣ်ဃီထၢဃီလံဒီး ဘၣ်ပာ်ယဲၢ်န့ၣ် တမ့ၢ်အဲၣ်ဒိးဟးက့ၤဟးလၢနမိၢ်အိၣ်ဒီး ပ ဟဲက့ၤထီၣ်ဟးသ့လီၤမး နတဝီဒီး ဖဲအံၤ ပဟဲက့ၤထီၣ်တမ့ၢ်တၢ်ယံာ်ယဲၢ်ဘၣ် ပှၤကညီလၢညါဟးလၢခီလဲၣ်နီၤ အဝဲနဟးအဝဲ တနံၤဒီးတဝီမုၢ်ထူၣ်တုၤလီၤမးနီၤ ဒီး အဝဲသ့ၣ် ကတဲအီၤသးဘၣ်နၢ်ဘၣ်နၢ်လီၤဒီး အဝဲသ့ၣ်ပှၤလၢညါန့ၣ် ကလဲၤကက့ၤဒၣ်န့ၣ် အဝဲသ့ၣ်ကလီၤထီၣ်အမိၢ်အပၢ် ဘါလီၤအမိၢ်ဒီးအပၢ်သဲး မၤဂ့ၤမၤဝါအမိၢ်အပၢ်သဲးယါန့ၣ်မး ဝံၤဘျီဒီး အဝဲသ့ၣ်ဟးထီၣ်ကန့ၣ်မးနီၤ အဝဲသ့ၣ်ကလီၤထီၣ်အမိၢ်အပၢ် ဆၢဂ့ၤဆၢဝါအမိၢ်အပၢ်လီၤ ဘံၣ်ထီၣ်ဘိၣ်ထီၣ် အဆ့ကၤဖိခံဘ့ၣ်သၢဘ့ၣ် တအိၣ်အါက့နီၤ တအိၣ်အါဘၣ်ဒီးဘိၣ်ထီၣ်ဝဲ ဖဲအအိၣ်ဒီး မီၤကျီၢ်ဘ့ၣ်အမတၤဒုသဲး အဒံကဒါတက့တခီယါန့ၣ်လီၤဒီး အဝဲဘိၣ်အအိၣ်ထၢၣ်ဖိတဖျၢၣ်လီၤယါန့ၣ် လီၤဒီးက့ၤပိာ်ဝဲအဝၤခံန့ၣ် ဒီးပှၤက့ၤပိာ်ဝဲဝၤခံထီၣ်ဝဲကစၢၢ် ထီၣ်ဝဲကစၢၢ်လီၤကလိလီၤဒီးတုၤဝဲလၢအဝၤတဝီန့ၣ်နီၤ တုၤလၢအဝၤတဝီလီၤက့ၤအိၣ်ဝဲဒီးအဝၤဖဲန့ၣ်နီၤ တဲဝဲဒၣ်က့ၤအိၣ်ဝဲဒီးနဖါတံၢ်ဖဲန့ၣ်လီၤဒီး ပမၤအီၣ်ယါန့ၣ် တဘျီခီဒီးယသး ဒ်သးတၢ်မၤ သးမၤအီၣ်ညီနုၢ်မီၤခိၣ်ဒီးသးလဲၤ ဘၣ်ယံာ်အီၣ်ယံာ်အီၣ်လီၤဒီးတၢ်တဲဝဲဒၣ် တၢ် နံၣ်အါထီၣ်လါအါထီၣ်ဘျီဒီး တၢ်ဆီတလဲသးအိၣ်ထီၣ်က့ တဲဝဲနမၤမီၤခိၣ်သ့ၣ်တကဲလၢၤက့ဘၣ် တဲဝဲဒၣ်နီၤ ဝံၤဘျီဒီးအိၣ်ထီၣ်က့ၤဒီး ပှၤစံးဒၣ်မတၤဒုသဲး အပှၢ်နဘၣ်ဟ့ၣ်ဒီးတၢ်ခိတၢ်သွဲအဒိၣ်လီၤ ပှၢ်န ကူကူတၢ်ဒိးတကဲလၢၤက့ဘၣ်နီၤ ကဒံကဒါဒီးပယီၤသုး အပှၤကညီသုးအတဲဝဲဒၣ် အဝဲ ဒီးပံၤဒီးပိသ့ၣ်ဘျီခီၣ်ဘၣ်ဝဲပနၢ်ဘၣ်ဝဲကျီၢ်ဘျီခီၣ်ဒီးဘၣ်ဝဲကညီသ့ၣ်အိၣ်က့နီၤ န့ၣ်နီၤ အဃိန့ၣ်ပှၤတဘၣ်ပျံၤဘၣ်ဖုးတၢ်အါထီၣ်လီၤ ပှၤတဲဝဲဒၣ် မၤအီၣ်တဘၣ်လၢၤတဲဝဲဒၣ် အဝဲကဒုးလၢၤဘၣ်တဲဝဲဒၣ် တအီၣ်ဘၣ်အီဘၣ်လၢၤဘၣ်တဲဝဲဒၣ် အခိၣ်ဃိဒီး ဒွးတကဲလၢၤဘၣ် တဲတၢ်ပှၤတဲဝဲဒၣ်လၢဒဲကဝီၤအိးထီၣ်သးလီၤဒီး ပဟဲဝဲလၢဒဲကဝီၤပူၤတဲဝဲ ပဟဲအိၣ်လၢဒဲကဝီၤပူၤ ဟဲအိၣ်လၢဒဲကဝီၤပူၤလီၤဒီး ပမၤအီၣ်မၤအီၣ်ယၤန့ၣ်တၢ် ပအိၣ်လၢဒဲကဝီၤပူၤတၢ် ပမၤအီၣ်တဘၣ်ယၤ ပတၢ်ကူၣ်ဘၣ်ကူၣ်သ့တအိၣ်က့ဘၣ် ဘၣ်ဆၣ်သနာ်က့ဒီး ပဒုးဒိၣ်ထီၣ်ဝဲ ပဒံၣ်ပဖိယၤန့ၣ်နီၤ ဘၣ်မနုၤအဃိလဲၣ် ပှၤကညီဒုးတဲဝဲဒၣ် ထီၣ်ပှၢ်ဒီး အဝဲသ့ၣ်ဒုးဘၣ်ဖီဆၢကတီၢ်ဒီး အဝဲအဖီထီၣ်လီၤ ဘၣ်သၣ်ဆၢကတီၢ်ဒီးသၣ်ထီၣ်ဝဲလီၤ သၣ်လီၤတဲာ်လီၤဒီးအချံဒုးဟဲထီၣ်အလီၤတဲာ်လီၤဒီး မဲာ်ထီၣ်က့လီၤန့ၣ်နီၤ အခိၣ်ဃိတဲဒီးအိၣ်ထီၣ်ဒီးအသံၣ်အပီၣ်ဒီးအသူးအသၣ်သဲးလီၤဒီး တဲဝဲဒၣ် ကွၢ်လုၢ်ဒိၣ်ထီၣ်ဖိလၢဒဲကဝီၤပူၤန့ၣ် ဖိသ့ၣ်တဖၣ်ဒီး ပအိၣ်မူဂုာ်အီၤလၢ တၢ်အဲၣ်တၢ်ကွံအပူၤ ပအိၣ်မူဂုာ်အီၤလၢ တၢ်သညူးသပှၢ်အပူၤဒီး အဝဲဒိၣ်ထီၣ်ဒီးအနၢ်ဖိလိၤက့ၤ တဲဝဲ ပဒိးန့ၢ်ဘၣ်ပဖိခံဂၤအံၤ တဲဝဲ ဖိဒုးအိၣ်အါဂၤဘၣ်အိၣ်ခံဂၤတဲဝဲ ခိၣ်ဃိန့ၣ်ဒီးမုၣ်တဂၤခွါတဂၤ ပဖိန့ၣ် ဝံၤဘျီဒီးအနီၢ်ကစၢ်ဒၣ်ဝဲဃီဒီး အိၣ်မူဝဲယိယိလီၤဒီး ဒုးဒိၣ်ထီၣ်အဖိန့ၣ် ဖိန့ၣ်ဖျိထီၣ်ကၠိဝဲဖဲဒဲကဝီၤပူၤန့ၣ် တဲဝဲဒၣ် အိၣ်ဒဲကဝီၤပူၤတတးဖးယံာ်ညါ ဖိဖျိထီၣ်ကၠိ ဖိဖျိထီၣ်ကၠိလီၤဒီး အဝဲထီၣ်က့ၤဝဲဒၣ်လၢတီၤလၢဃၣ်ဃၣ်သးကိးတဘၣ်ဘၣ် မ့မ့ၢ်သးဖိသးထီၣ်တီၤန့ၣ် တဲဝဲဒၣ် လၢအကစၢ်ကျိၤကစၢ်ကျါဒီး မၤသ့အီၣ်ဘၣ်က့ၤန့ၣ်နီၤ လၢတအိၣ်ဘၣ်လၢပှၤဖၢလာ်လၢၤက့ဘၣ် တဲဝဲဒၣ် ဘၣ်ဆၣ်သနာ်က့ဒီးပဖိဟီဒီး အဝဲပအိၣ်ဘၣ်တပူၤဃီ ပသိၣ်အီၤသီအီၤလၢ ဒီပုၢ်ဝဲၢ်ဘၣ်အဲၣ်လိာ်သးဒီးဘၣ်အိၣ်ဒီးမိၢ်ဒီးပၢ်တဘျီလၢခံ ပကဲထီၣ်က့ၤလၢပှၤစူၢ်က့ၤနာ်က့ၤ အဝဲခရံာ်ဘျီဒီး တဲဝဲဒၣ်လၢ ပလဲၤထီၣ်လၢသူတြီၤသဲး သူတြီၤ အဝဲသရၣ်သမါ အဝဲသ့ၣ်တဖၣ်သိၣ်လီၤသီလီၤဒီး အဝဲသ့ၣ်န့ၣ်နၢ်လိၤက့ၤတဲဖိသ့ၣ်တဖၣ်န့ၣ် တဲဝဲ ဘျီဒီးတမ့ၢ်လၢအဲၣ်ဒိးဟးအိၣ်ယံၤဒီးပှၤက့ဘၣ် တဲဝဲဒၣ် ဖိသ့ၣ်တဖၣ်န့ၣ်မ့ၢ် အိၣ်ဘူးဒီးပှၤဖဲန့ၣ် အဝဲသ့ၣ်စ့ၢ်ကီးဖဲဖဲန့ၣ်အခါန့ၣ် တထီၣ်ပှၢ်ဒံးဘၣ် တဲဝဲဒၣ် ယံာ်ယံာ်ဘျီဒီး အဝဲဒုး ကီၢ်ချၢအိးသးလီၤတဲ ပဘၣ်ဟဲလၢကီၢ်ချၢဖဲန့ၣ် ဘၣ်ဟဲလၢကီၢ်ချၢဖိမုၣ်ကနီၤဖိသၣ်ခွါ ယန့ၣ်ဘျီဒီး ဟဲဝဲဒီးဖိမုၣ်လွံၢ်ဂၤန့ၣ် တဲဝဲ ဖိဒီးထီၣ်ပှၢ်က့ၤလၢကီၢ်ချၢလီၤ တဲဝဲဒၣ် ပဝဲဒုးပအဲၣ်လိာ်သးဒုး အနံၣ်ယံာ်မး တဲဝဲဒၣ် ဒီးပဖျီသးခါဒုး တၢ်တအိၣ်တယၢၤဘၣ် တဲဝဲဒၣ်နီၤ ခိၣ်ဃိဒီးပဝဲဒုး ပမ့ၢ်ဘၣ်ကွၢ်ဒုးခဲအံၤဒုး နသုကွၢ်ပှၤထိၣ်သတြီၤဒီး သုဒုးတဘၣ်လၢၤဘၣ် လၢညါခါနာ်က့ဒီး ပထိၣ်သတြီၤသးဒီးသုတဘူးယဲၢ်ဘၣ်နီၤ ဘၣ်သ့ၣ်သ့ၣ်ဒီးသုဝဲဒီး ပကွၢ်လၢဖိသၣ်ဒိၣ်အီၤလၢဒဲကဝီၤပူၤသ့ၣ်တဖၣ်န့ၣ် အဝဲတဖံးဘၣ်တမၤဘၣ်လီၤဒီး အိၣ်မၤလိမၤဒိးတၢ်တဲဝဲ မၤဃံမၤလၤသး ဂီၤခီလုၢ်ထံ ဟါလီၤခီလဲၤလိာ်ကွဲ ထူဘီလိဧါ ခးဆံလိဧါ ဒဲဘီလိဧါ တဲဝဲဒၣ် ဒီးအဆၢကတီၢ်ဘၣ်ဒီး အဝဲသ့ၣ်လဲၤမၤလိတၢ်ဟဲက့ၤဒီး ကွၢ်ဒီးတနီၤနီၤဒီးတ့ခိၣ်တ့နၢ်မူမူနီၢ်နီၢ် နကွၢ်ဒီးဂ့ၤက့နီၤ ဒီးပဝဲဒၣ်စ့ၢ်ကီးလၢပညါဘီခါ ပအဲၣ်ဒိးအိၣ်ဘၣ်ယဲန့ၣ် ပတအိၣ်ဘၣ်ဘၣ် ဘၣ်ဆၣ်သနာ်က့ဃီဒီး အဝဲ ပဝဲပတၢ်အဲၣ်လိာ်သးခံဂၤဒုး ပကွၢ်ဒုးမ့မ့ၢ်လၢနီၢ်ခိဒုး ပှၤကွၢ်ဝဲဒုး တလီၤအဲၣ်လီၤကွံနီတဂၤဘၣ်နီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢနီၢ်သးဒုး တဲဝဲဒၣ်ပအဲၣ်လိာ်သးဒုးတုၤလၢခဲန့ၣ်န့ၣ် ပနီၢ်ဒီမါဝၤတၢ်ဂ့ၢ်တၢ်ကျိၤလၢတၢ် သူၣ်လၢသူၣ်လၢသးလၢက ဃုအီၣ်တၢ်လီၤမုၢ်လီၤဖး လၢကတဲဆါ အဝဲ မံၤပှၢ်ကတဲဆါ မိၢ်ပၢ်သ့ၣ်မတၤတအိၣ်က့ဘၣ်နီၤ. အခိၣ်ဃိန့ၣ်ဒီး တဲဝဲဒၣ်တၢ်လၢပဃုထၢသးသမူန့ၣ် အလိၣ်က့ ဖိဒိၣ်ဧၢ တဲဝဲဒၣ် တဘျီခီၣ်န့ၣ် တဲဝဲဒၣ် သုမ့ၢ်ပှၤဒိၣ်ထီၣ်သီ ဒီး ပှၤသးပှၢ်တဲဝဲဒၣ် ဒိၣ်ထီၣ်သီနသးချ့ နသီဘျ့ဘျ့ဘၣ်နဆ့နီၤ. အခိၣ်ဃိန့ၣ် တဘၣ်မၤသးချ့ချ့တဂ့ၤ တဲဝဲဒၣ်နီၤ. နဘၣ်ကွၢ်အီၤမဲာ်ထံ တဲဝဲဒၣ်နီၤ. ဘၣ်မနုၤဃိလဲၣ် ပှၤလၢညါခီဒုးတၢ်တီတၢ်လိၤအိၣ်ဒီးအဆၢကတီၢ်န့ၣ် အဝဲဒုး တၢ်ဂ့ၤတၢ်ဝါအိၣ်ဒီးမး တဲ မ့မ့ၢ်ခဲခဲဒုး ပတဲတဘၣ်ဘၣ် လၢညါခါဒုး ပှၤကူၣ်နံၣ်ဒုး ဘၣ်ကူၣ်တုၤလၢခီၣ်ကစၢၢ်လၢ် တဲဝဲဒၣ်နီၤ. ပှၤထါန့ၢ်ဆံမိၢ်ဝါသ့ၣ်တကီး ထါတပှၢ်ထါဆံမိၢ်ဝါန့ၣ် တုၤအဝဲလီၤစဲးတုၤလၢခီၣ်ကစၢၢ်လၢ်က့နီၤ ဟးန့ၣ်အနွံန့ၣ် ဘၣ်ကၠီၣ်ဘၣ်အၢပၠးဒံးနီၤ. ဘၣ်ဆၣ်သနာ်က့ဒီး ပှၤကူပှၤကၤယါန့ၣ် ဒီးပှၤကူနံၣ်ကၠိန့ၣ် ကူတုၤလီၤတုၤလၢခီၣ်ကစၢၢ်လၢ်နီၤ. ဒီးနကူတုၤလၢခီၣ်လ့ၢ်ခိၣ်ဒုး ပှၤတအဲၣ်ဘၣ်နီၤ. မ့မ့ၢ်ခဲန့ၣ် ခီၣ်လ့ၢ်ခိၣ်မးတကးဘၣ် တဲဝဲဒၣ်နီၤ. ဒီးနကွၢ်က့ၤတဘျီခီၣ်ဒီး အဝဲအိၣ်တ့ၢ်က့ၤဖျီၣ်ခံတစဲးန့ၣ် နကွၢ်လီၤဂာ်အဝဲ restore လံ တဲဝဲဒၣ်. နကွၢ်လီၤဂာ် restore လံဒီး ဘၣ်ဆၣ်သနာ်က့န့ၣ် အဝဲသ့ၣ်ပာ်ဖျီၣ်ခံလီၤမးနီၤ. အခိၣ်ဃိန့ၣ် ဘျီဒီး ပတယာ်တဘၣ်ဘၣ် တဲဝဲဒၣ်. အဃိဒီးတၢ်လၢပှၤကညီန့ၣ် တဘျီခီၣ်ဒီး ပမ့ၢ်ကွၢ်လၢအနီၢ်ခိဝဲဒီး ပအိၣ်မူဝဲယါန့ၣ် တဘျီခီၣ်ဒီး တုၤလၢအဝဲအိၣ်တဟံၣ်ဖိဃီဖိဆီတလဲသးအိၣ်က့နီၤ. ပတဲလီၤတံၢ်တဘၣ်က့ဘၣ်. ဘၣ်ဆၣ်သနာ်က့အီၤဒီး ဒ်သိးဖါတံၢ်ဒုးအဲၣ်ဒိး အုၣ်သးအဲၣ်ဒိးတဲပၠးက့ၤသုလၢ တၢ်အိၣ်မူတၢ်လဲၤခီဖျိတၢ်ဆီဟံၣ်ဆီဃီ အတၢ်ဂ့ၢ်တၢ်ကျိၤဂ့ၤဒုး ပမ့ၢ်တမ့ၢ်ပှၤလၢတၢ်အိၣ်တၢ်ယၢၤဘၣ်, ပမ့ၢ်တမ့ၢ်ပှၤလၢ အဝဲဒိၣ်တၢ်ဂ့ၤဒိၣ်တၢ်ဝါဘၣ်, ဘၣ်ဆၣ်သနာ်က့ဒီး အဝဲပ နီၢ်ဒီမါဝၤပန့ၢ်ဘၣ်လိာ်သးအံၤဒီး ပတၢ်ဂ့ၢ်ခီဒုးတအိၣ်နီတမံၤမံၤက့ဘၣ်နီၤ. ခဲအံၤဒီး ပမိၢ်ပပၢ်နာ်က့ဒီး သူၣ်မံသးမံပိာ်ပခံက့ တဲဝဲဒၣ် ခီဖျိလၢပတၢ်အိၣ်မူဒ်အံၤ, ဒီးယဲဒၣ်ဒုးယမၤဘူၣ်ထီၣ်ဘၣ်ယမံၤပှၢ်ကနၤ, ဒီးအဝဲဒုးတဲဝဲဒၣ်, ဒီးယမံၤပှၢ်နာ်က့န့ၣ် အဲၣ်ဘၣ်ယၤက့ တဲဝဲဒၣ်နီၤ. ဆိကမိၣ်ဝဲဒၣ်လၢယၤန့ၣ် အဝဲ ယအိၣ်မူဒၣ်ယဲအံၤဒုး အဝဲယကလုၢ်အီၣ်အဖိမုၣ်ယဲဒုး အဝဲဆိကမိၣ်ဝဲက့တဘျီခီန့ၣ်နီၤ. ဘၣ်ဆၣ်သနာ်က့အီၤဒုး ကစၢ်ဒုးတတဲဝဲက့ဘၣ်နီၤ. မၤကွၢ်ဝဲဒၣ်ဒီးပလဲၤတဃဲးဃဲးတဃဲးဃဲးလၢ တၢ်အဲၣ်တၢ်ကွံအပူၤ, ပလဲၤဃဲးဃဲးဃဲးလၢတၢ်သးတဖျၢၣ်ဃီအပူၤဒီး ပတိၢ်ဖျိက့နီၤ. ဒီးပမိၢ်ပပၢ်စ့ၢ်ကီးန့ၣ် ပမံၤပူၤမံၤပှၢ်သ့ၣ်မတၤန့ၣ် ပကိးဘၣ်အီၤပမၤ အဝဲဒ်သိး ပှၤအံးထွဲကွၢ်ထွဲဘၣ်ပှၤမိၢ်ပှၤပၢ်အသိးဒီး ပအံးထွဲကွၢ်ထွဲဘၣ်ပမိၢ်ပပၢ်က့နီၤ. ဒီးပဖိစ့ၢ်ကီး ဒီးအနၢ်လိၤက့နီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ တဲဝဲဒၣ်ဖိဒိၣ်ခွါသ့ၣ်ဧၢ တဲဝဲဒၣ် သုကဲမိၢ်သးစၢ်ပၢ်သးစၢ်အဆၢကတီၢ်န့ၣ် အဝဲ တမ့ၢ်လၢတံၤအဲၣ်ဒိးအိးဃံလီၤဒီးသုမဲာ်ညါဒုးတမ့ၢ်ယဲၢ်ဘၣ်နီၤ. အခိၣ်ဃိန့ၣ်ဒီး ခါဆူညါသုကဘၣ်လဲၤခီဖျိတၢ်အါဒံး မၤလိန့ၢ်ဆိသုတၢ်ပၢၤသူၣ်ပၢၤသး မၤလိန့ၢ်ဆိသုတၢ်ကိးသူၣ်ကိးသး မၤလိန့ၢ်ဆိတၢ်အိၣ်မူ ကဘၣ်အိၣ်မူပၠးဒံၣ်ဖိကလဲၣ်အလုၢ်လၢ်သကဲးပဝးနီၤ. အဃိန့ၣ်မ့ၢ်တၢ်လၢအရ့ဒိၣ်မး တဲဝဲဒၣ် ဒီးအဝဲန့ၣ်ဃီန့ၣ် အဝဲတၢ်အဲၣ်နီၤ တခါနီၤ တၢ်အဲၣ်လၢ အတအိၣ်ဒီး အဝဲတၢ်ကွၢ်မဲာ်ဘၣ်နီၤ တၢ်အဲၣ်လၢအတအိၣ်ဒီး အဝဲ တၢ်ထူးတၢ်တီၤဘၣ်နီၤ. အဝဲန့ၣ် တၢ်အဲၣ်အထူးတီၤဝဲလၢသူၣ်လၢသးတပၤ တမ့ၢ်တၢ်အဲၣ်လၢကွၢ်လၢကျိၣ်မဲာ်စ့မဲာ်တပၤဘၣ်နီၤ. မ့မ့ၢ်ပှၤခါန့ၣ်အံၤဒုး အဝဲဒုး န မဲာ်ဖျိတဲာ်ဖျိတီၤ တဲဝဲဒၣ် နကျိၣ်မဲာ်အိၣ်စ့မဲာ်အိၣ်မးနီၤ. ကွၢ်ဝဲဒၣ်နတၢ်ကူတၢ်ကၤ ကွၢ်ဝဲဒၣ် န တၢ်မၤလိမၤဒိးအတီၤပတီၢ်သ့နီၤ. မ့မ့ၢ်ကွၢ်လၢညါခါနမုၢ်ဂၤမ့ၢ်ကွၢ်သးကန့ၣ်ဒုး တမ့ၢ်လၢပကကဲထီၣ်ဘၣ်တဲဝဲဒၣ်နီၤ. ဘၣ်သ့ၣ်သ့ၣ် ပအိၣ်လီၤဃီသ့လီၤမးနီၤ. ဘၣ်ဆၣ်သနာ်က့ဃီဒီး ခီဖျိလၢ တၢ်အဲၣ်လၢ ကၠီၤမုၢ်ဒုအခိၣ်ဃိဒီး ပဝဲပဟံၣ်ဖိဃီဖိဒုး ဘၣ်ဃးတၢ်ကန့ၣ်ဒုးတအိၣ်ဘၣ် တဲဝဲနီၤ. ဒီးပလဲၤခီဖျိကယီကယီလၢတၢ်သးတဖျၢၣ်ဃီ လၢတၢ်ဆီၣ်လီၤသူၣ်ဆီၣ်လီၤသးအပူၤ ပလဲၤကယီကယီဒီးဖျိနီၤ. အဃိဒီးပတဘၣ်အါကိးအါထါပှၤညီအါအါက့ဘၣ်နီၤ. ဒီးတၢ်ဆါမဲာ်အိၣ်ဒီးဆါမဲာ်အီၤနီၤ. တဘျီခီဒီး အဝဲ တၢ်တအိၣ်ဘၣ်သ့ၣ်ဒီး နမုၢ်ဂၤန့ၣ် တတဲအါက့ဘၣ်နီၤ. ဆါမဲာ်အိၣ်ဒီးဝဲဖီအီၣ်ယဲနာ်က့ဒီး ဆါမဲာ်အိၣ်ဒီးယအီၣ်က့လီၤယန့ၣ်နီၤ. အခိၣ်ဃိန့ၣ် ဒီးပလဲၤခီဖျိဒီးဖျိတုၤလၢခါန့ၣ်အံၤက့ တဲဝဲဒၣ် အခိၣ်ဃိန့ၣ်မးနီၤ. အဝဲန့ၣ်ဃီဒီး မ့ၢ်ဝဲဒၣ်တၢ်အဲၣ်လၢ အတအိၣ်ဒီးတၢ်ဟ့ၣ်စုကွၢ်မဲာ်ဘၣ်, တၢ်အဲၣ်လၢတအိၣ်ဒီး တၢ်ကွၢ် တၢ်ထူးတၢ်တီၤဘၣ်နီၤ တခါနီၤ. အဝဲတခါလီၤနီၤ တၢ်အဲၣ်လၢ ယအဲၣ်ဒိးတဲန့ၣ် အဝဲပှၤကညီလၢအသီတတွဲလီၤနီၤ ယအဲၣ်ဒိးတဲန့ၣ်နီၤ လၢအပူၤကွံာ်အနံၣ် 30, 40 လံနီၤ ဘၣ်သ့ၣ် လၢန့ၣ်လံနီၤ ဘၣ်သ့ၣ်လၢဘူးထီၣ်လၢ 50 လံနီၤ ပူၤကွံာ်လၢအနံၣ်လၢန့ၣ်လံနီၤ. ဖဲန့ၣ်ခါန့ၣ် ယအဲၣ်ဒိးတဲန့ၣ် အဝဲ ပှၤသးစၢ် ပှၤလၢအဒိၣ်ထီၣ်ဃုာ်ဘၣ် ဒီးပှၤန့ၣ်အိၣ်ဝဲက့နီၤ. ဖဲန့ၣ် ပှၤလၢအဒိၣ်ထီၣ်ဃုာ်ဘၣ်ဒီးပှၤန့ၣ် အဝဲဒုး ယကွၢ်ဝဲဒၣ်ပှၤ အိၣ်ဝဲတဂၤ ယထံၣ်လၢယမဲာ်န့ၣ်နီၤ, အဝဲန့ၣ် အဝဲ စး အဝဲဒိၣ်ထီၣ်န့ၣ် အဝဲစးလိာ်သးဒီးပိာ်မုၣ်အိၣ်တဂၤ တဲဝဲဒၣ်, အဝဲစးလိာ်သးဒီးပိာ်မုၣ်တဂၤန့ၣ် ပိာ်မုၣ်အမိၢ်န့ၣ် မ့ၢ်ပှၤလၢအကွၢ်တၢ်ထူးတၢ်တီၤအမဲာ်နၤဧၢနီၤ, မ့ၢ်ပှၤလၢအကွၢ်တၢ်ထူးတၢ်တီၤအမဲာ်, မ့ၢ်ဝံၤဘျီဒီးန့ၣ် အဝဲ တၢ်မုၣ်ပှၢ်တဂၤန့ၣ် အဖိမုၣ်အိၣ်အါမးနီၤ, အဝဲမ့ၢ် အဝဲ အဲၣ်ဒိးဒုးဖျီအဖိန့ၣ် အဲၣ်ဒိးဒုးဖျီထဲပှၤကညီလၢ အဝဲ ပှၤကညီတဂၤန့ၣ် အဝဲ ဖံးအီၣ်မၤအီၣ်ကဘၣ်သ့, မ့ၢ်ဝံၤဘျီဒီးပှၤတဂၤန့ၣ် အဝဲ ကဘၣ်မ့ၢ်ပှၤလၢ လဲၤဖျိက့ၤဖျိ, မ့ၢ်ဝံၤဘျီဒီးကဘၣ်မ့ၢ်ပှၤတဂၤန့ၣ် လၢအတၢ်အိၣ်တၢ်ယၢၤနီၤ, မ့ၢ်ဝံၤဘျီဒီးပှၤတဂၤန့ၣ် ကဘၣ်မ့ၢ်လၢအဝဲစဲးန့ၢ်ဝဲ အဖိမ့ၢ်တစဲးဘၣ်သ့ၣ်န့ၣ် အဝဲတလိၣ်ဘၣ် အကစၢ်မ့ၢ်စဲးန့ၢ်ဝံၤလီၤန့ၣ်နီၤ, ဒီး ယတကိးတဂၤန့ၣ် အဝဲပမ့ၢ်ဘၣ်တဲပှၤတဂၤန့ၣ် မ့ၢ်တကိးက့ဘၣ် ပှၤလၢဟံၣ်ခိၣ်ဟံၣ်ဃၢၤဒီး ပကွၢ်ဒီးကန့ၣ်နီၤ, ပဖဲန့ၣ်ခါဒီး ပမ့ၢ်ဒံးပှၤဖိသၣ်ဒံးနီၤ, အဝဲ တၢ်မုၣ်ပှၢ်တဂၤန့ၣ် အဖိမုၣ်န့ၣ် အဝဲ ပှၤလၢအိၣ်လၢပှၤတၢ်ချၢန့ၣ်, ပှၤတၢ်ချၢန့ၣ် အဝဲ ကဲသိးပှၤယိၤကီၢ်ကစၢၢ်ခိၣ်ဝဲနီၤ, ပဝဲဒၣ်ပမ့ၢ်ပှၤဒဲကဝီၤဖိမးနီၤ, အဝဲဒုးပှၤယိၤကီၢ်ကစၢၢ်ခိၣ်ယၤန့ၣ်ဟီန့ၣ် အဝဲဒုးအိၣ်ဒီးခိၣ်ဂီၤဖိမတၤဖိဒုး ပှၢ်မၤသးလဲၤဖျိက့ၤဖျိ ဟဲလီၤလီၤ ပှၢ်ဟဲလီၤဒီးမီတီပိာ်ဧါ, ဟဲလီၤဒီးစဲးကဲးဧါ, န့ၣ်မး ဟဲလီၤလီၤဒုး ပှၢ်ဒီးကျိၣ်ဒီးစ့ဒီးတၢ်ပှၤ ပှၤအိၣ်ဒီးယိၤကီၢ်တၢ်ဂီၤန့ၣ် ပှၤလဲၤဖျိက့ၤဖျိဟဲနီၤ, ပှၤလဲၤဖျိက့ၤဖျိ ပှၤလဲၤတူၢ်ငါလၢဘီကီးဧါ, ပှၤလဲၤလၢကံၢ်မဲဧါ, ပှၤလဲၤဖဲလဲၣ် ပှၤလဲၤလၢမုၢ်ယုၢ်ဧါ, ပှၤလဲၤအိၣ်ဖဲလဲၣ် ပှၤလဲၤတူၢ်ငါ ပှၤတဘၣ်ပျံၤဘၣ်ဖုးဒၣ်ဘၣ်ကန့ၣ်မးနီၤ ဒီးအဝဲ ပှၤတဂၤန့ၣ် ဟဲစးန့ၢ်ဝဲဒၣ်လၢအဖိမုၣ်လၢအဝဲၢ်ကိတဂၤန့ၣ်နီၤ, စဲးဝဲလၢအဖိမုၣ်လၢအဝဲၢ်ကိတဂၤန့ၣ်, အဝဲဒၣ်ဃီဒုး အဖိမုၣ်လၢအဝဲၢ်ကိတဂၤန့ၣ်ဃီဒုး အဝဲတစဲးန့ၢ်ဝဲဘၣ်နီၤ, အဝဲတစဲးန့ၢ်ဝဲဘၣ်လီၤ, အဖိမုၣ်လၢအဝဲၢ်ကိတဂၤန့ၣ် တစဲးတၢ်ပိာ်ခွါတဂၤန့ၣ်က့ဘၣ်နီၤ, ဘၣ်ဆၣ်သနာ်က့ဟီတစဲးဘၣ်ဃိဒီး အမိၢ်ဒုးစဲးလံ, တစဲးလီၤအဖိတစဲးလီၤဒီး အဖိတဟံးဘၣ်, အဖိတဟံးဘၣ်ဘျီဒီး အဖိမုၣ်န့ၣ်စဲးက့ၤဝဲလၢပှၤလၢအဂၤတဂၤလီၤ အဝဲပှၤကညီကစၢၢ်ခိၣ်က့လီၤ ပှၤတဂၤန့ၣ် အဝဲစဲးန့ၢ်လၢပှၤအဂၤတဂၤဃီဒီး ပှၤတဂၤန့ၣ်ဃီဒီး အဝဲလဲၤစဲးဝဲဒၣ်န့ၣ် အကွၢ်လၢအက့ၢ်အဂီၤဂ့ၤတၢ်လီၤနီၤ, အတၢ်ပာ်သူၣ်ပာ်သးအလုၢ်အလၢ်တကဲးပိာ်အဃိဒီး ကွၢ်ဝဲတချုးဘၣ်လီၤနီၤ, ဒီးယကွၢ်န့ၣ် အဝဲတုၤလၢ ပှၤတဂၤန့ၣ် အဝဲန့ၢ်ထီၣ်က့ၤတၢ်ပိာ်မုၣ်တဂၤန့ၣ်ဘျီန့ၣ် ပှၤအတၢ်အိၣ်မူန့ၣ် ဖးနးယါနီၤ ယအဲၣ်ဒိးတဲဒ် ပှၤတၢ်အိၣ်မူန့ၣ်ဖးနးယါနီၤ, ဒီးတၢ်ပိာ်မုၣ်ဟီန့ၣ်ဒုး အဝဲကွၢ်ဝဲလၢတၢ်ပိာ်ခွါတဂၤန့ၣ် အသၣ်လၢအဝဲ အဝဲကဲပှၤယိၤကီၢ်ဒုး အလဲၤဖျိက့ၤဖျိယါန့ၣ်ဒုး အဝဲမ့ၢ်လီၤလၢအဖိဒီးကန့ၢ်ယိၤကီၢ်ခိၣ်ဂီၤ မတၤဒုးခိၣ်ဂီၤဒီးယါန့ၣ် မ့ၢ်ဝံၤဘျီဒုးတကးဒံးဘၣ်ဃီဒီး အဝဲ မ့ၢ်ကၠီၤမုၢ်ဒုးဃီဒီး အဝဲ က ခးစၢ်ဘၣ်ဝဲတမျိုးမျိုးယါန့ၣ်အသ့နီၤ, အဝဲန့ၢ်ဝဲဝံၤဘျီဒီး အဝဲန့ၣ်တမၤတၢ်နီတမံၤလၢၤဘၣ်နီၤ, အဝဲတဂၤဒုးဘၣ်ကူၣ်ဖံးကူၣ်မၤ ဘၣ်လုၢ်အီၣ်လုၢ်အီလဲၤလိာ်နီၤ, ဖဲန့ၣ်ဘျီဒီး ပှၢ်ဖဲဝဲသ့ၣ်ဖျီသးခါဒုး ယအဲၣ်ဒိးတဲဖျီသးဖးဂ့ၤညါနီၤ, ပှၢ်မ့ၢ်ဘၣ်တဲဒုးဖျီသးဒုး ပမ့ၢ်ဘၣ်တဲဒုးဖဲဒဲကဝီၤပူၤဒုး မ့ၢ်ဘၣ်တဲလၢ ဖဲန့ၣ်စိၤဆၢကတီၢ်ဒုး ယအဲၣ်ဒိးတဲပှၤဖျီသးဒုး ပှၤလုၢ်အီၣ်လုၢ်အီ ကဲသိးကျီသ့ၣ်မတၤမ့ၢ်ဂ့ၤ, လၢပှၤတီလီၤလၢထိးလၢဆီသ့ၣ်မ့ၢ်ဂ့ၤ, မ့ၢ်န့ၢ်စဲန့ၣ် ပှၤလဲၤဖျီသးလၢသရိာ်ပူၤ အဝဲပှၤ လဲၤဒီးတလးမူးပိာ်မုၣ်တလးမူးပိာ်ခွါသဲး ဝဲဝံၤဘျီဒီး ပှၤဒီးပသံးထူဒီးဆ့ကူဆ့ကၤလၢအဂ့ၤအဝါသဲးမ့ၢ်န့ၢ်လီၤန့ၣ် ပှၢ်ကဲပှၤတၢ်အိၣ်က့နီၤ ပှၢ်မံၤဟူက့နီၤ ဖျီသးသီသီန့ၣ် ပှၢ်နကွၢ်ဒုးအံၤ ပှၢ်ဘုၣ်အီၣ်ဘုၣ်အီပှၤညီဒုး ခံနံၤခံနၤယံၤနီၤ တဲဝဲဒၣ် ပှၢ်ပျဲးပျဲးတၢ်ဂီၤမူနီၤ တဖျၢၣ်ဖျၢၣ်ခံဖျၢၣ်ဖျၢၣ်နီၤ မ့ၢ်ဝံၤဘျီဒီးန့ၣ် အဝဲ ပှၢ်ဘုၣ်အီၣ်ဘုၣ်အီဒုး အီၣ်တလၢအီၣ်တကၠီဘၣ်နီၤ ဘၣ်တဲန့ၣ်နီၤ ဘၣ်ဆၣ်သနာ်က့ဖဲန့ၣ်ခါန့ၣ် ပှၤလီၤဒိဒုးဆၢကတီၢ်ဒုး ပှၢ်ယလဲၤအီၣ်ပိာ်အီၣ်ပှၤခံယဲၢ်ကဲပှၤဖိသၣ်နီၤ ယလဲၤအီၣ်ပိာ်အီၣ်ပှၤခံယဲၢ်နီၤ ပှၢ်လဲၤသဲးဖဲန့ၣ်ဒုး ကကးအီၣ်ဝံၣ်ယဲၢ်နီၤ ပှၤလဲၤဖျီသးသ့ၣ်ညါဘၣ် ပှၤဘၢလီၤမ့ၤတထံၣ်အီၤန့ၣ် အဝဲလဲၤလူၢ်လံနီၤ ဒီးလီၢ်ခီဂာ်ဘ့ၣ်ဂာ်ဘ့ၣ် ပှၤမၤလီၤလၢ အဝဲကဲသိးပှၤတ့အီၣ်ဒီးမၤတၢ်န့ၣ် ပှၤတ့အီၣ်န့ၣ်ဒီးအလီၢ်န့ၣ် လဲၤဆ့ၣ်နီၤဖဲန့ၣ်လီၤန့ၣ် လဲၤဝဲလီၤလၢပှၢ်ပှၤဟဲဘၢလီၤန့ၣ် ယုၢ်တကျူပၠးအဝဲ အကျီၢ်ညၣ်နီၤ တလိၣ်လိၣ်န့ၣ် ပှၤမၤဝဲပှၢ်ဝဲဖျီသးလၢကျီၢ်က့နီၤ ပှၢ်ယုၢ်တကျူလီၤပှၤကျီၢ်ညၣ်န့ၣ် မ့ၢ်ကဖုဂ့ၤဘျဲးတဘျဲးဒၣ်ဘၣ် ဘၣ်ဆၣ်သနာ်က့ ဖဲညါဘီၣ်ဒံးခါဒုးကဖုဂ့ၤယဲၢ်နီၤ ဘၣ်ဒီး ဖဲန့ၣ်ပှၢ်ယုၢ်တကျူသ့ၣ်ကျၢၤလၢၤဘၣ်နီၤ အီၣ်ကၠိပဟုဖဲကးလီၤဟဲက့ၤလံနီၤ အဟဲက့ၤလီၤဒုး ပှၤလဲၤဝဲလီၤက့ၤလၢပလီၢ်လံနီၤ ပှၢ်လဲၤလူၢ်အီၣ်ယဲၢ်နီၤ ပှၢ်မဲာ်စးဘၣ်နီၤ ဒီးဖဲဝဲသ့ၣ်ဖျီသးခါဒုး ပှၢ်ကွၢ်ဒုး တသီခံသီဆၢကတီၢ်ဒုး ပှၢ်ဘၣ်လီၢ်ဘၣ်စးလီၤသးက့ၤမးနီၤ တုၤလၢလီၢ်ခံလီၤန့ၣ် ထီၣ်ပှၢ်အိၣ်လီၤဒီးဒံၣ်ဒီးဖိလီၤန့ၣ် ပှၢ်ညၣ်မုၢ်ညၣ်ဖျ့အီၣ်လံက့နၤဧၢ ဖဲန့ၣ်ဘျီန့ၣ် ဖဲန့ၣ်ဘျီန့ၣ်ဒုး ကွၢ်ဖဲတဂၤစ့စဲးလီၤနီၤ တဘျီခီၣ်ကိးကၠိလီၤသး ဖးယံၤသ့ၣ်ဝံၤလီၤနီၤ တကစုဒုလၢၤဘၣ်နီၤ ဘၣ်ဆၣ်သနာ်က့ဟီန့ၣ် တၢ်ပိာ်ခွါတၢ်န့ၣ် သးဂ့ၤလီၤက့နီၤ တၢ်ပိာ်ခွါတဂၤန့ၣ် တၢ်ပိာ်ခွါတဂၤန့ၣ် သးဂ့ၤကိၢ်ကိၢ်န့ၣ်ဒီး တၢ်ပိာ်ခွါတဂၤန့ၣ် အဝဲတတဲအါတၢ်ဘၣ် ကစုကစုကစုနီၤအိၣ်, တတဲအါပိၢ်အါဘၣ် တတဲအါပိၢ်အါဘၣ်ဘျီဒီး မၤတဘၣ်ယဲဘၣ်, ဒီးယကဲပှၤဖိသၣ်ဒီး တဘၣ်ဃူဘၣ်ဃး ယပှၤဖျီသးဝံၤဘျီဒီး ယကျၢၤဘၣ် ယအီၣ်ဘၣ်ပှၤတၢ် ဘၣ်ဆၣ်သနာ်က့န့ၣ် ယထံၣ်လၢယမဲာ်ယါန့ၣ်နီၤ ယသ့ၣ်နီၣ်ထီၣ်ဘၣ်က့ၤလၢခါန့ၣ်အံၤလၢယကဲထီၣ်ဘၣ် ယဆီဟံၣ်ဆီဃီဝံၤမး ဒီးယကဲထီၣ်ဘၣ်လၢပၢ်အလီၢ်တုၤလၢခါန့ၣ်မး ယက့ၤသ့ၣ်ညါဘၣ်က့ၤနီၤ တၢ်အဲၣ်လၢ အဝဲအတီဒီးတၢ်အဲၣ်လၢ အဝဲလၢသူၣ်လၢသးဒီးတၢ်အဲၣ်လၢနီၢ်ခိနီၤ ဖဲန့ၣ်ဘျီဒုး ပှၤတၢ်ပိာ်ခွါန့ၣ်ဒုး ဘၣ်ကုာ်ညါတကုာ်ဂ့ၤက့ၤန့ၣ် ယကွၢ်န့ၣ် ဘၣ်ဆၣ်သနာ်က့ဟီဒုး တုၤလၢ ယဟဲကီၢ်ချၢဒီးလဲၤတုၤက့ၤတုၤဖဲလဲၣ်ဒုး ယတသ့ၣ်ညါလၢၤဘၣ်နီၤ ဖဲန့ၣ်နီၤ အဝဲန့ၣ်ဟီဒုး မ့ၢ်ဘၣ်စဲးတဲက့ၤဒီးလၢအဝဲ ဒီပုၢ်ဝဲၢ်မုၣ်ဒုးအိၣ်ဒံးက့ၤနီၤ ဒီပုၢ်ဝဲၢ်မုၣ်ဒုး ကန့ၣ်က့ၤလီၤ ပှၤဖျီသးဒုး ဂ့ၤမး ဘၣ်ဆၣ်သနာ်က့ ဒီပုၢ်ဝဲၢ်မုၣ်န့ၣ် တၢ်ပိာ်ခွါလၢအဲၣ်ဘၣ်အီၤန့ၣ် အိၣ်က့ၤနီၤ တၢ်ပိာ်ခွါန့ၣ် ဖးသးတီဒီးအီၤညါ ယအဲၣ်ဒိးတဲန့ၣ် တၢ်ပိာ်ခွါန့ၣ် သးတီဒီးအီၤ သးတီဒီးအီၤန့ၣ် ဒ်တၢ်ပိာ်ခွါအၢၣ်လီၤပာ်အီၤအသိးန့ၣ် အဝဲသ့ၣ်န့ၣ် မ့ၢ်ဝဲဒၣ်ပှၤကၠိဖိနၤဧၢနီၤ လၢညါခါန့ၣ် အဝဲသ့ၣ်န့ၣ် မ့ၢ်ဝဲဒၣ်ပှၤကၠိဖိန့ၣ် ကွၢ်ဂ့ၤလိာ်သးအိၣ်က့ၤနီၤ ပတဲမးဒီး အဝဲ ဒိၣ်အီၣ်သီယါန့ၣ်ဒုး ပှၤတဲဝဲဒၣ်အဂ့ၤတဂၤမံၤဂၤမံၤအိၣ်ယါန့ၣ်လီၤမးနီၤ ပမ့ၢ်တဲဒုး ပှၤစွဲပကံတဘ့ၣ်ဒုး အသီသီခါဒုး အဝဲနကွၢ်ဂ့ၤတမျိုး ယကွၢ်ဂ့ၤတမျိုး ကွၢ်ဂ့ၤလီၤနီၤ ယအဲၣ်ဒိးတဲန့ၣ်နီၤ ဘၣ်ဆၣ်သနာ်က့ဟီဒုး တၢ်ပိာ်ခွါလၢ အဝဲစဲးဝဲတၢ်ဖိငါန့ၣ် တန့ၢ်ဘၣ်ဘၣ်နီၤ တၢ်အတၢ်တအိၣ်တၢ်တယၢၤက့ဘၣ်ဒီး ယကွၢ်န့ၣ် တၢ်ပိာ်ခွါတဂၤန့ၣ် ဒီးတၢ်အကစၢ်မၤတနံၤဂီၢ်အီၣ်တနံၤဂီၢ်ဒီး အမိၢ်အပၢ်ဟီဒုး တဘၣ်ဂီၢ်ဘၣ်ဒွးက့ဘၣ်ယါန့ၣ်လီၤဒုး အဝဲစဲးနာ်က့ဒီး အဝဲတန့ၢ်ဘၣ်ဘၣ် ဘၣ်ဆၣ်သနာ်က့ ခိၣ်တိၢ်ဒီးတၢ်ပိာ်မုၣ်ဒီးတဲဝဲလၢ ကအဲၣ်အီၤမတၤဒ်သိးကန့ၣ်ဧါ ဒီးအဝဲအဲၣ်ခူသူၣ်ဘၣ်က့နီၤ ဒီးတုၤလၢတၢ်ပိာ်ခွါန့ၣ် အိၣ်ကၠိဖျိဘျီ တၢ်ပိာ်မုၣ်ဂၤန့ၣ် အဝဲ တၢ်ပိာ်ခွါတချုးအိၣ်ကၠိဖျိဒီး တၢ်ပိာ်မုၣ်ဂၤန့ၣ် တချုးအိၣ်ကၠိဖျိ တၢ်ပိာ်မုၣ်ဂၤန့ၣ် ဟံးအဝၤဆူဝၤဘျီ တၢ်ပိာ်ခွါတဂၤန့ၣ်ဘျီဒုး အဝဲ မၤတဘၣ်လၢၤဘၣ်ဘျီဒုး ဘၣ်အိၣ်ဖျိက့ၤကၠိယါန့ၣ်နီၤ အိၣ်ဖျိက့ၤအကၠိဧါ အိၣ်ဖျိက့ၤအတီၤ ယကွၢ်ယါန့ၣ်ဘျီနီၤ လီၢ်ခံလီၤဒီး ပတတိၢ်လိာ်သးအါလၢၤဘၣ်နီၤ ဒီးပ ဒိၣ်အီၤဘျီဒီး စဲးနမှဲးဘျီဒီး အဝဲသ့ၣ်ဟီဒီးဒိၣ်လၢပမဲာ်ညါ ပှၢ်လၢပမဲာ်ညါယါန့ၣ်ဘျီဒီး ယကွၢ်က့ၤလီၤဒီး ယသးကညီၤဘၣ်ယမၤတဘၣ်ယဲဘၣ် ဒီးယကဲပှၤဖိသၣ်ဟီဒီး ယတၢ်ဆိကမိၣ်တတုၤယဲဘၣ် ဖဲန့ၣ်ခါန့ၣ် ဃုတဘၣ်ဃူဘၣ်ဃးယၤကဲဘၣ်နီၤ ဒီးယမ့ၢ်ဆိကမိၣ်လၢခါန့ၣ် ယသးကညီၤဘၣ်က့ၤက့ၤနီၤ အခိၣ်ဃိန့ၣ်ဟီန့ၣ် အဝဲတၢ်ပိာ်ခွါတန့ၢ်အီၤတၢ်ပိာ်မုၣ်ဂၤန့ၣ်ဘၣ် ယကွၢ်န့ၣ်တၢ်ပိာ်မုၣ်ဂၤန့ၣ်ဒၣ် အဝဲတုၤလၢအဝဲန့ၢ်အီၤဒီးဝၤလီၤပှၢ် အဝဲတၢ်အဝဲန့ၢ်အဝၤလၢ ပှၤကစၢၢ်ခိၣ်ယါန့ၣ်လီၤဒုး ပှၢ်တီၢ်လံလၢ်တၢ်တပှၢ်နီၤ ပှၢ်ဖဲန့ၣ်ဘျီန့ၣ်ဒုး လိၣ်ဘၣ်စ့တပီၢ် တပီၢ်ခံပီၢ်ဖိမတၤဒုး ပာ်နီတမံၤဝဲလဲၣ်နီၤ ပှၢ်တၢ် အဝဲန့ၢ်အဝၤဃီဒီး ယကတဲညါပှၢ်န့ၣ်အီၤကဲနီၤ ညါပှၢ်န့ၣ်အီၤကဲနီၤ မ့ၢ်အကစၢ်ဟီဒီးညါဘီလီၤနီၤ ဘၣ်ဒီးတၢ်ယကွၢ်ဒုး တဘီပှၢ်လီၤတၢ်ထဲန့ၣ်တကဲဘၣ် ဘၣ်ဆၣ်သနာ်က့ဟီဒုး တၢ် မ့ၢ်အလဲၤသးဒ်လၢယတဲတဘၣ်ကဲဘၣ်နီၤ ယကွၢ်ဒုး ဒီးယကွၢ်ဒုးဒီးအဝဲသ့ၣ် တၢ်အဲၣ်တၢ်ဖျီသးန့ၣ်ဒုး တမ့ၢ်လၢဖျီသးလၢ နစဲးလိာ်သး ယစဲးလိာ်သးတမ့ၢ်ဘၣ်နီၤ ကဘၣ်မ့ၢ်လၢအမိၢ်စဲးန့ၢ်အီၤလီၤ ယဆိကမိၣ်န့ၣ်နီၤ ခိၣ်ဃိန့ၣ်ဟီဒီး တယံာ်တမီၢ်ဒီး ပဝဲဒၣ်ဟီဒုးဒၣ် ပဒိၣ်ထီၣ်လီၤဒီး ပလဲၤပက့ၤလီၤဒီး ပလီၤမုၢ်လီၤဖးလိာ်ပသးနီၤ ပတတိၢ်လိာ်သးလၢၤဘၣ်နီၤ ယကွၢ်ဒုးဖဲအသီသီခါဒုး ပှၢ်အဝဲသူကျိၣ်သူစ့ဝဲ သူဘၣ်ပပီလီၤလီၤအိၣ်မူဒုး သူၣ်ဖှံသးညီနီၤ တၢ်ပိာ်ခွါဂၤဒုးတၢ် အဝဲ ကစၢ်လဲၤတဘၣ်က့ၤတဘၣ်ဒံးဘၣ်ဆၢကတီၢ်ဒုး ကစၢ်ပာ်ကွၢ်ထွဲပှၤခံကၢ်န့ၣ်နီၤ ယကွၢ်ဒုး ယံာ်ယံာ်လီၤတၢ်ပိာ်ခွါဒုး မ့ၢ်လဲၤပျီက့ၤပျီက့ၤဖဲလဲၣ် ယထံၣ်လၢၤဘၣ်လဲၤက့ဘၣ်နီၤ ဘျီအဝဲဘၣ်ဒီး အဝဲဖျိထီၣ်ကၠိ ဖျိထီၣ်ကီၢ် မ့ၢ်ဝဲပျီကၠိဃီ လဲၤအိၣ်က့ၤဖဲလဲၣ် ပျီတၢ်လီၢ်ဃီတဲဘၣ်ဘၣ်လီၤမၢ်နီၤ မ့ၢ်လၢတၢ်ပိာ်မုၣ်တဂၤဒုး ယကွၢ်က့ၤဒုး လၢလီၢ်ခံ အဝဲအထီၣ်ဖိတဂၤခံဂၤဘျီဒုး ယကွၢ်က့ၤ တဂ့ၤတဝါလၢၤဘၣ်နီၤ မ့ၢ်ဝံၤဘျီဒီးဒုး အဝဲ ဒီးအဝၤသ့ၣ်အမတၤ ယကွၢ်ဒုးတဘၣ်လီၢ်တဖိးဒ်အါအါလၢၤဘၣ်နီၤ ဘၣ်ဆၣ်သနာ်က့တုၤလၢကီၢ်ချၢအီသးလီၤ နလီၤမုၢ်လီၤဖးလိာ်သး ယလီၤမုၢ်လီၤဖးလိာ်သး တဘျီခီဒီး အဝဲယနၢ်ဟူပှၤတဲက့ၤလၢ အဝဲဟဲလၢကီၢ်ချၢပာ်တ့ၢ်ဝဲအဝၤလၢယိၤကီၢ်လၢဂၤကၠိဂၤနီၤ အဝဲတဲဘၣ်ဘၣ် ပှၤတနီၤနီၤအတဲကီၢ်ကးအဝဲဒီး ပှၤသ့ၣ်ညါသ့ၣ်ခိးအီၤအိၣ်က့ၤဘၣ်ဒီးကန့ၣ်နီၤ ပှၤတဲတၢ်တဂ့ၤမ့ၢ်ယူၤလၢအဒံးဒုးမ့ၢ်လီၤမးန့ၣ်မးနီၤ အခိၣ်ဃိန့ၣ် ယအဲၣ်ဒိးတဲက့ၤလၢ တၢ်အဲၣ်လၢ တမ့ၢ်တၢ်အဲၣ်လၢသူၣ်လၢသးဘၣ် တၢ်အဲၣ်လၢအကဆှီဘၣ် တၢ်အဲၣ်လၢအကွၢ်တၢ်လၢနီၢ်ခိတကပၤယါန့ၣ်မ့ၢ်န့ၣ် ယအဲၣ်ဒိးတဲလၢတမ့ၢ်လၢအကတၢၢ်ကတာ်ဘၣ် ယအဲၣ်ဒိးတဲယါန့ၣ်မးနီၤ ဒီးမ့မ့ၢ်တၢ်အဲၣ်လၢကဲသိးပတဲမုၢ်ဂၤ ဒီးဖါတံၢ်ခံဂၤတဲပျးဝဲဒီး ဝဲန့ၣ် တၢ်အဲၣ်လၢသူၣ်လၢသး တကွၢ်ကျိၣ်မဲာ် တကွၢ်စ့မဲာ် တကွၢ်နီၢ်ခိက့ၢ်ဂီၤတၢ်ဂ့ၤတၢ်ဝါဘၣ်နီၤ ဒီးအခိၣ်ဃိန့ၣ်ဟီဒီး လၢနီၢ်ကစၢ် ပှၤစးန့ၢ်လိာ်သးဒီး အဝဲ နီၢ်ကစၢ်စ့ၢ်ကီး ပှၤစးဘျီဒီး စဲးလိာ်သးက့ၤယါန့ၣ်ဘျီဒီး အဝဲဖျီသးတစဲးတမှဲးနာ်က့ ပီလိာ်သးတုၤလၢကတၢၢ်နီၤ ယါန့ၣ်နီၤ အခိၣ်ဃိန့ၣ် ယအဲၣ်ဒိးတဲက့ၤလၢနီၤ, တၢ်အဲၣ်လၢ အဝဲ တကွၢ်မဲာ်တၢ်ဘၣ် တၢ်အဲၣ်လၢသူၣ်လၢသးန့ၣ်နီၤ, ယအဲၣ်ဒိးတဲလၢ တလိၣ်လၢ နဖျီသးဒိၣ်ဒိၣ်မုၢ်မုၢ်ဘၣ်နီၤ, တလိၣ်လၢန အဝဲဒၣ် ပှၤအါဂၤကဘၣ်လဲၤဆှၢနၤထဲန့ၣ်တညါတအိၣ်ဘၣ်နီၤ, နထံၣ်လိာ်သး ယအဲၣ်လိာ်သးလီၤဒီး ဝံၤလီၤဒီး ယထံၣ်ဘၣ်က့ၤဒီး အိၣ်ဒီးက့ ယအဲၣ်ဒိးတဲန့ၣ် တဘျီတခီၣ်န့ၣ် ကဲသိးမုၢ်ဂၤဖါတံၢ်သ့ၣ်အိၣ်တနီၤက့နီၤ, အဝဲသ့ၣ်န့ၣ် န့ၢ်လီၤသးလၢဘုခ့ကျိာ်ပူၤဂၤ န့ၢ်လီၤသးလၢဃုာ်ပူၤဂၤ သံၣ်ပူၤဂၤ, ဒီးတနီၤနီၤန့ၣ် န့ၢ်လီၤသးလၢ အဝဲတၢ်ပၢၢ်ဆၢပူၤသ့ၣ်ဧါနီၤ, တနီၤနီၤန့ၣ် မုၢ်ပှၢ်တနီၤနီၤန့ၣ် အဝဲဖိသၣ်ခွါ ပှၤဖိသၣ်ခွါအဲၣ်ဒီးပှၤမုၢ်ပှၢ် ပှၤ အဝဲအိၣ်က့နီၤ, ပတဲဟီဒီး အဝဲပှၤမုၣ်ကနီၤအဲၣ်ဒီးပှၤဖုပှၢ်သ့ၣ်အိၣ်က့နီၤ, အဲၣ်လိာ်သးဘျီဒီး တနီၤနီၤဘျီဒီး ကဲလီၤသးယါန့ၣ်ဘျီဒီး ထီၣ်ဖိနိလံၤသ့ၣ်အိၣ်က့နီၤ, အဝဲယအဲၣ်ဒိးတဲန့ၣ် ယထံၣ်ဘၣ်ယါန့ၣ် အိၣ်ဒီဒူၣ်ညါ အဝဲန့ၣ် ယကွၢ်က့ၤတၢ်အဲၣ်လၢအကဆှီတကပၤ, အဝဲန့ၣ်တၢ်အဲၣ်လၢအဝဲ အဲၣ်လိာ်သးလၢသူၣ်လၢသးမ့ၢ်န့ၣ်နီၤ, ပှၤသ့ၣ်တကၠိၢ်န့ၣ် တဖျီဘၣ်သးဂ့ၤဂ့ၤဝါဝါဘၣ်နီၤ, ပှၤတကၠိၢ်န့ၣ် ဖျီသးလၢ ပဘၣ်တဲန့ၣ် သုးခိၣ် တဂၤဒီးအဝဲ သံးတကိးခံကိးသ့ၣ်ဝံၤလီၤဒီး ဘျီခီဒီး ကဲလီၤသးဘျီဒီး မံဃုာ်လီၤသးဘျီဒီး ဝံၤဘျီဒီး အဝဲ ထီၣ်ပှၢ်လံယါန့ၣ်ဘျီသ့ၣ်ဒီး တုၤလၢလီၢ်ခံအိၣ်ဒီးဒံၣ်ဒီးဖိအဲၣ်လိာ်သးလူၤလိာ်သး ဒီးတၢ်ကီတၢ်ခဲမ့ၢ်အိၣ်ထီၣ်လၢ အဝဲ တၢ်တြီမၤတံာ်တာ်လၢတၢ်ဒုးတၢ်ယၤဒ်လဲၣ်ဒ်လဲၣ်ဂ့ၤ ဘၣ်ဆၣ်သနာ်က့န့ၣ် တီလိာ်သးအိၣ်လီၤနီၤ. အခိၣ်ဃိန့ၣ် ပထံၣ်ဘၣ်ယါန့ၣ် အိၣ်ဒီဒူၣ်နီၤ, အဝဲန့ၣ် ကွၢ်ဘၣ်က့ၤတၢ်အဲၣ်လၢအကဆှီတကပၤနီၤ. အခိၣ်ဃိန့ၣ် ယအဲၣ်ဒိးတဲက့ၤလၢဟါဒီးနၣ်ရံၣ်ဒီးဆၢကတီၢ်အံၤန့ၣ်နီၤ, မုၢ်ဂၤဖါတံၢ်ဒီပုၢ်ဒီဝဲၢ်သ့ၣ်နီၤ, ဒီဖိဒိၣ်ကၢ်လံၤသ့ၣ်နီၤ, မ်ပသုတမ့ၢ်အဝဲ ပှၤကညီလၢ ပကဒုးဖျီပဒံၣ်ပဖိမ့ၢ်ဂ့ၤနီၤ, ဒီးအဝဲပဖိပလံၤသ့ၣ်တဖၣ်အဝဲ အတၢ်ဘၣ်သူၣ်ဘၣ်သးသ့ၣ်မ့ၢ်ဂ့ၤန့ၣ် ပသုတမၢအကွၢ်ထဲလၢနီၢ်ခိတကပၤတဂ့ၤနီၤ, ပနီၢ်ကစၢ်စ့ၢ်ကီး ပသုတကွၢ်ထဲလၢနီၢ်ခိတကပၤတဂ့ၤနီၤ, ဒီးအတလိၣ်ဘၣ်ပှၤကညီန့ၣ် အဒိၣ်အတဂ့ၤဘၣ်ဆိနီၤ, ဒီးအဝဲအသူၣ်မ့ၢ်ဂ့ၤသးမ့ၢ်ဂ့ၤ အသူၣ်မ့ၢ်ဖးသးမ့ၢ်ဖးန့ၣ် ဝံၤလီၤနီၤ, ယထံၣ်ဘၣ်က့ၤက့ၤလၢအဝဲယ မ့ၢ်ဘၣ်တဲန့ၣ် ပှၤလၢဒိၣ်ထီၣ်ဃုာ်ဒီးယၤတသိးဃီန့ၣ်အိၣ်က့ၤနီၤ, ယထံၣ်ဘၣ်တၢ်ပိာ်မုၣ်အိၣ်တဂၤန့ၣ် အဒိၣ်တၢ်လါလုာ်မ့ၢ်ဝံၤဘျီ, အဒိၣ်တၢ်နီၢ်ဖုၣ်ဘၣ်မ့ၢ်ဝံၤဘျီ, နမ့ၢ်ဘၣ်ကွၢ်ဒီး ကွၢ်တဂ့ၤဘၣ်နီၤ, အနီၢ်ကစၢ်ဟီဒီးမ့ၢ်တၢ်တအိၣ်ဒီးယဘၣ်အမိၢ်တကူၣ်ပၢ်တလၢဘၣ်ပၠးနီၤ, ဒီးအဝဲ လၢပှၤအိၣ်တဂၤဒီးလဲၤ အဲၣ်ဒိးအီၤဃဲ လဲၤအဲၣ်ဒိးအီၤဘျီဒီး ပမ့ၢ်ဘၣ်ကွၢ်ဒုးလၢပ တၢ်ကွၢ်ဒုး တလီၤအဲၣ်လီၤကွံဘၣ်တၢ်ပိာ်မုၣ်တဂၤန့ၣ်နီၤ, ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်က့ၤလၢတၢ်အဲၣ်တကပၤဃီဒီး ပှၤနီၢ်ဒီမါဝၤခံဂၤန့ၣ်ဒုး အဝဲ တၢ်ပိာ်မုၣ်ဒိၣ်တၢ်မ့ၢ်တဂ့ၤ ဘၣ်ဆၣ်သနာ်က့ တၢ်နၢ်ပၢၢ် တၢ်သ့ၣ်ညါ အဝဲတၢ်တူၢ်ဆါသးအိၣ်ဒီး ဒီးအဝဲယအဲၣ်ဒိးတဲက့ၤန့ၣ် အဝဲတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ် ဘၣ်ဆၣ်န့ၣ် အဝဲလဲၤတပူၤတပူၤဂ့ၤန့ၣ် အတၢ်အိၣ်မူတအိၣ်လၢပှၤလီၢ်ခံဘၣ်နီၤ, အခိၣ်ဃိန့ၣ် ယအဲၣ်ဒိးတဲန့ၣ် အဝဲန့ၣ်မ့ၢ်ဒၣ်တၢ်အဲၣ်တခါက့ၤလီၤနီၤ, တၢ်အဲၣ်လၢသူၣ်လၢသး ပာ်ကဲဖိ ပာ်ကဲဝၤ နၢ်ပၢၢ်ဖိ နၢ်ပၢၢ်ဝၤနီၤ, ဒီးဝၤစ့ၢ်ကီးနၢ်ပၢၢ်ဖိ နၢ်ပၢၢ်မါနီၤ, မၤတၢ်ပာ်သူၣ် မၤတၢ်ပာ်သးဒ်လဲၣ်ဒ်လဲၣ် လဲၤလၢပှၤကျိၤပှၤကျါသ့ၣ်မတၤမ့ၢ်ဂ့ၤ ဒ်လဲၣ်ဂ့ၤဒ်လီၢ်ဂီၤဂ့ၤနီၤ, မၤတၢ်သးဆူၣ်တၢ်သးဂဲၤဒီး အဝဲဟ့ၣ်သဆၣ်ထီၣ်ဝဲ ဒီးဟ့ၣ်ဂံၢ်ဟ့ၣ်ဘါလိာ်သး ကွၢ်န့ၣ် အဝဲသ့ၣ်အဲၣ်လိာ်သးန့ၣ် ယအဲၣ်ဒိးတဲလၢ တုၤလီၤခဲန့ၣ်န့ၣ် ပကွၢ်န့ၣ် တအိၣ်ဘၣ်ပှၤလီၢ်ခံဘၣ် ဒ်အဖိသ့ၣ်စ့ၢ်ကီးတကျးန့ၣ် အဝဲတမ့ၢ်လၢပှၤ အဝဲနၢ်ကူနၢ်က့ၣ်က့ဘၣ်နီၤ, အခိၣ်ဃိန့ၣ်နီၤ ဒ်လဲၣ်ဂ့ၤ ဒ်လီၢ်ဂီၤဂ့ၤ တၢ်လၢ ပတၢ်ဃုထၢသးသမူတံၤသကိးန့ၣ် ယအဲၣ်ဒိးတဲန့ၣ် ပတဘၣ်ကွၢ်အီၤလၢနီၢ်ခိဘၣ်, ပကဘၣ်ကွၢ်အီၤလၢသူၣ်လၢသး ပကဘၣ်ကွၢ်လၢ အဝဲ တၢ်အိၣ်ထီၣ်အိၣ်လီၤနီၤ, ပတဘၣ်ကွၢ်ထဲလၢအဒိၣ်တၢ်ဂ့ၤအဆဲးသး ဖူၣ်ထီၣ်မ့ၢ်ကးမတၤသ့ၣ်ဘၣ်နီၤ, အဃိန့ၣ် ယအဲၣ်ဒိးတဲက့ၤလၢ ကဲသိးဖါတံၢ်တဂၤတဲလီၤပၠးအဂ့ၢ်ဒ်ပှၤယလီၤစ့ဝံၤစါဖးဒိၣ်ညါနီၤ, ယသ့ၣ်နီၣ်ထီၣ်ဘၣ်က့ၤလၢယတံၤယသကိးလၢ အဝဲယတဲန့ၣ်တၢ်ပိာ်မုၣ်ဖိတဂၤန့ၣ် အဝဲဒိၣ်ထီၣ်ဘၣ်ဃုာ်ဒီးယတသိးဃီတဂၤန့ၣ် အဝဲန့ၣ်ဒုး ဒိၣ်မ့ၢ်တဂ့ၤဘၣ် ဘၣ်ဆၣ်သနာ်က့ဒုး ယအဲၣ်ဒိးတဲလၢတၢ်အဲၣ်လၢသူၣ်လၢသးယံလီၤနီၤ, ဒီးမ့မ့ၢ်လၢယအဲၣ်ဒိးတဲပှၤ အဝဲ တၢ်ပိာ်မုၣ်ဖိ လၢအမိၢ်ကွၢ်ကျိၣ်မဲာ်စ့မဲာ်တဂၤန့ၣ်ဒုး တမ့ၢ်တၢ်အညီဘၣ်နီၤ, ယအဲၣ်ဒိးတဲန့ၣ်နီၤ, ယအဲၣ်ဒိးတဲလၢလီၢ်ခံလီၤဒုး အဲၣ်လိာ်သးထီဘိတဂၤခံလီၤ လီၤမုၢ်လီၤဖးလိာ်သးယၤန့ၣ်လီၤဒုး အဝဲယအဲၣ်ဒိးတဲလၢ တမ့ၢ်လၢတၢ်အဲၣ်အဂၢၢ်အကျၢၤဘၣ်နီၤ, အခိၣ်ဃိန့ၣ်နီၤ တၢ်လၢပှၤကညီပာ်ဃုာ်ဝဲန့ၣ်နီၤ အဝဲတၢ်လၢယွၤပာ်ဃုာ်ဝဲန့ၣ် ပှၤကညီသုတထုးဖးတဂ့ၤနီၤ. ဘၣ်ဆၣ်သနာ်က့ဒီး အဝဲန့ၣ်တမ့ၢ်ပှၤကညီထုးဖးဘၣ်, တဘျီဘျီန့ၣ် ပကစၢ်ထုးဖးလီၤပသးလီၤနီၤ. အဃိန့ၣ် ယအဲၣ်ဒိးတဲက့ၤ, ဒီးတဟါညါတမ့ၢ်လၢယအဲၣ်ဒိးတဲအီၣ်ပှၤအဂၤအဂ့ၢ်ဘၣ်, ယအဲၣ်ဒိးနီၤလီၤခီလီၤ ဒ်ယန့ၢ်ခီလီၤတၢ်အသိး ယအဲၣ်ဒိးနီၤလီၤခီလီၤနီၤ. ဘၣ်မနုၤအဃိလဲၣ်နီၤ, ပကဲထီၣ်ပှၤကညီန့ၣ် တဂၤန့ၣ်လီၤဂာ်ဒ်သိးတၢ်မုၢ်တၢ်ဘိလီၤ. အဘၣ်ဖီဆၢကတီၢ်ဒီးဖီလီၤ, ဘၣ်သးဆၢကတီၢ်ဒီးဘၣ်သးလီၤနီၤ, ဘၣ်လီၤဆူဆၢကတီၢ်န့ၣ် ဘၣ်လီၤဆူလီၤ, အဝဲဘၣ်ဃ့ထီဆၢကတီၢ်န့ၣ် ဃ့ထီလီၤ, ဘၣ်သံဆၢကတီၢ်ဒီးသံလီၤနီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၤဂာ်ဒီပုၢ်ဒီဝဲၢ်သ့ၣ်ဧၢနီၤ, ယအဲၣ်ဒိးတဲက့ၤတချုးပဆီဟံၣ်ဆီဃီဘၣ်န့ၣ် ပှၤသးပှၢ်တဲဝဲနီၤ, တချုးဆ့ၣ်နီၤန့ၣ် ကွၢ်နခိၣ်နဃၢၤဝးဝးနီၤ, တချုးအီၣ်အူသူနီၤ, တချုးတဲန့ၣ်ဆိကမိၣ်နီၤ, တချုးမၤဘၣ်ခါန့ၣ်နီၤ, အဝဲပဲာ်ထံနီၤဖးဆိဖးစၢၤနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၤဂာ်အံၤဒီး တဟါညါဒီး ယကတဲဆိဖးစၢၤပှဲၤပှဲၤအံၤလီၤနီၤ. အဝဲန့ၣ်မ့ၢ်ဝဲဒၣ် တၢ်အဲၣ် တၢ်ဃဲၤဖိနီၤ, အဝဲတၢ်ဂ့ၢ်တကျးဒုးပူၤကွံာ်အနံၣ်လၢ 40 50 လံ ယအဲၣ်ဒိးတဲန့ၣ်နီၤ, ပူၤကွံာ်အိၣ် 60 70 သ့ၣ်အိၣ်တနီၤလံဧါ ယအဲၣ်ဒိးတဲန့ၣ်ယၤန့ၣ်နီၤ. အခိၣ်ဃိန့ၣ်ဒီး ပအဲၣ်ဒိးတဲပၠးက့ၤ တမ့ၢ်လၢပတဲဂ့ၤ, ဒီးပအဲၣ်ဒိးမၤအီၣ် YouTube ခိၣ်ဃိဒီး ပတဲတမံၤယဲၢ်ဘၣ်နီၤ. ဘၣ်မနုၤအခိၣ်ဃိလဲၣ်ဒီး ဒ်ပမ့ၢ်ပှၤလၢ ဒိးန့ၢ်ဘၣ်တၢ်ဆၢကတီၢ်ခ့ခါတၢ်ဆၢကတီၢ်အခိၣ်ဃိဒီး ယအဲၣ်ဒိးတဲလၢ ပှၤဂၤနီၤလီၤခီဒီး ပအဲၣ်ဒိးနီၤလီၤခီလီၤက့ၤနီၤ. ဘၣ်မနုၤအဃိလဲၣ် ပအဲၣ်ဒိးလၢ ပပုၢ်ဖိဝဲၢ်ဖိ ဖိဒိၣ်ကၢ်လံၤသ့ၣ်တဖၣ် အတၢ်ဆီဟံၣ်ဆီဃီဒီး ကဆီဟံၣ်ဆီဃီဒၣ်ဝဲ လၢတၢ်အဲၣ်လၢအကဆီ ကဆီဟံၣ်ဆီဃီဒၣ်လၢတၢ်သူၣ်အိၣ်သးအိၣ်တုၤ အဝဲသ့ၣ်န့ၢ်လီၤသးလံတဘျီဒီး ကအိးထီၣ်ဖိနိလံၤ ဒီးကအိၣ်မ့ၢ်ဒၣ်ဝဲ ကအိၣ်အဲၣ်လိာ်သးတုၤလၢမံၤတုၤပှၢ်တီၤ တုၤလၢတၢ်သံထုးဖးန့ၣ်လီၤ. အဝဲမ့ၢ်ဒၣ်တၢ်နီၤလီၤခီလီၤ ယတၢ်သ့ၣ်ညါတၢ်လဲၤခီဖျိန့ၣ်လီၤ. ဝံသးစူၤ တၢ်တဲအါထံၣ်အါမီၢ်မ့ၢ်ကမၣ်မ့ၢ်အိၣ်ဒီးပျၢ်လိာ်သးတၢ်ကမၣ်နီၤ, ဒီးတၢ်ကတိၤအါထံၣ်အါမီၢ် အလဲၤတလံၣ်တပျၢ်မ့ၢ်အိၣ်ဘၣ်ဖုး ဒီးမ့ၢ်ဘၣ်လီၤပလိာ်သးဒီးပှၤတၢ်ဂ့ၢ်တၢ်ကျိၤတဂၤဃီဒီး ဝံသးစူၤလိာ်သးနီၤ. ဘၣ်မနုၤအဃိလဲၣ် အဝဲန့ၣ်မ့ၢ်ဒၣ်တၢ်နီၤလီၤခီလိာ်သး တမ့ၢ်လၢပအဲၣ်ဒိးကဲသရၣ်ဃိဃိဒီး ကၠီမုၢ်ဒုလိာ်သးဒီးပ သိၣ်လီၤသီလီၤပှၤကညီတမ့ၢ်ဘၣ်နီၤ. အဝဲမ့ၢ်ဒၣ်တၢ်နီၤလီၤခီလီၤ ဘၣ်ဝဲဒၣ်တၢ်လဲၤခီဖျိန့ၣ်လီၤ. ဒ်ကဲသိးပသ့ၣ်ညါဘၣ်အသိးန့ၣ်နီၤ ပနီၤလီၤခီလိာ်သးန့ၣ်လီၤ. အလီၢ်ခံကတၢၢ်န့ၣ် ကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤ မုၢ်ဂၢ်ဖါတံၢ်ပုၢ်ဖိဝဲၢ်ဖိနီၤ ဖိဒိၣ်ကၢ်လံၤလၢဒိကနၣ်တၢ်ကိးဂၤဒဲးနီၤ, ဒ်လဲၣ်ဂ့ၤဒ်လီၤဂီၤဂ့ၤနီၤ ပကပာ်ကတီၢ်ဆိပတၢ်တဲဖိအံၤဖဲဖဲအံၤလီၤ. လၢလီၢ်ခံတနံၤဒီးမး ပကတဲန့ၢ်ကဒီးလိာ်သး တၢ်တဲလၢအသီတယုၢ်ကဒီးန့ၣ်လီၤ. တၢ်ဘျုးနီၤ.